လၢယဲၢ်ဒုး 12 နၣ်ရံၣ်လံမး, ဒီးဆၢကတီၢ်တနံၤညါအံၤဒီးကဲဝဲ ယတၢ်ဖံးတၢ်မၤတအိၣ်ဒီး ယအိၣ်ဘှံးသးယါအံၤဒီး ယကွၢ်တၢ်ကစီၣ်ကျိကျိကျဲကျဲ, ဒီးပှၤအါဂၤတၢ်တဲ ပှၤအါဂၤတၢ်ကတိၤ, ပှၤအါဂၤတၢ်ဝံၢ်ဖးသိသးဒီး ယကနၣ်ဒီးတဂၤလၢလီၢ်သနၢၣ်ဒီး ဘၣ်ကလီ တဂၤလၢသနၢၣ် နာ်က့န့ၣ် ယအဲၣ်ဒိးတဲတခါ ဒီပုၢ်ဒီဝဲၢ်နီၤ, ယထံၣ်လၢသရၣ်တဂၤနီၤ, သရၣ်တဂၤလၢယပာ်လုၢ်ပာ်ပှ့ၤအဝဲန့ၣ် ယကွၢ်လၢပှၤတၢ်ပူၤတၢ်တဲ ပှၤတၢ်ယံာ်တၢ်က့ဒီး ယိၤဒီး တမ့ၢ်ပှၤထါဘၣ်ဒၣ်ဘၣ် မ့ၢ်စ့ၢ်ကီးပှၤတဂၤလၢအိၣ်ဒီးတၢ်လဲၤခီဖျိမူနီၤလီၤ. အဃိယပာ်လုၢ်ပာ်ပှ့ၤလီၤ အဝဲန့ၣ် အတၢ်တဲဝဲလၢ တၢ်ကရၢကရိလၢဖုဖုလၢအိၣ်ထီၣ်န့ၣ်ဒီး ပကဘၣ် ပကတဲဒ်လဲၣ်တၢ် သုမ့ၢ်ဒိၣ် ပဒိၣ်လၢအအိၣ်ထီၣ်တဖုတဖု ပမ့ၢ်က့ၤကွၢ်ပဒိၣ်လၢအအိၣ်ထီၣ်တဖုဂ့ၤတဖု ယၤတဂၤယတၢ်ကွၢ်ဖီခိၣ်ဒီးအဝဲတၢ်တဲန့ၣ်ဒီး ပဒိၣ်တဖုလၢဟဲထီၣ်မ့ၢ်ဟံးစိဟံးကမီၤဟံးပာ်ဝၤလၢ ထံဖိကီၢ်ဖိဖီခိၣ်ဒီး ပမ့ၢ်ဒိးပၢပသးဒီး ခီပညီတညီဘျးလဲၣ်. ဘၣ်မ့ၢ်ယတဲတညီလဲၣ် တမ့ၢ်မ့ၢ်က့ၤကွၢ် သုးမီၤစိရိၤန့ၣ် ကိးလီၤသးလၢပဒိၣ်တဖုအံၤ ကိးလီၤသးလၢပဒိၣ်တဖုန့ၣ် ပထံဖိပတဲလဲၣ် ပဒိၣ်တဖုအံၤ ဘၣ်တၢ်ဂဲၤလိာ်ဒီးပပှၤကလုာ် တၢ်ကရၢကရိန့ၣ် ပမ့ၢ်က့ၤကွၢ်ပပှၤကလုာ် စးထီၣ်လၢတၢ်ပၢၢ်ဆၢန့ၣ် ဒုးဝဲသုးမီၤစိရိၤန့ၣ် လီၤမၢ်ဝဲ တၢ်ကလုာ်ဒိၣ်စိန့ၣ် အသနူလီၤမၢ်ဝဲတဘျုးခါ တၢ်လၢသုးမီၤစိရိၤလၢနညါန့ၣ် ပကိးလဲၣ် နဝတ နအဖ ဖဆပလ လဲၣ် နဝတ နဝတဝဲဒၣ် နအဖ နအဖလီၤန့ၣ် ဖဆပလ ဖဆပလလီၤခဲ မအလ ကတဲဖဲ ခဲဝဲပှၤကညီလၢအဘၣ်ကွၢ်ဆၢၣ်မဲာ်တၢ်န့ၣ် မ့ၢ်ဝဲဒၣ် မအလ လၢညါန့ၣ် နဝတ ဝဲဒၣ်န့ၣ် နအဖ နအဖလီၤလၢ ဖဆပလ ဖဆပလလီၤ ဆၢကတီၢ်ခဲန့ၣ် ကဝဲ မအလ ပပှၤကလုာ်လၢပၢၢ်ဆၢတၢ်န့ၣ် ကလုာ် ဘၣ်ဃးတၢ်ပၢဆူၣ်ပၢစိးလၢကလုာ်ဒိၣ်စိန့ၣ် ပပှၤကလုာ်လၢဖီၣ်တၢ်စုကဝဲၤဂဲၤလိာ်အီၤန့ၣ် လီၤမၢ်တဘျုးဖုလံ. နာ်က့အဆၢကတီၢ်ခဲတဖုလၢကိးမအလန့ၣ် အဝဲတဖုညါအံၤန့ၣ် ပမ့ၢ်စဲၤခံန့ၢ်အီၤဒီး တညီ နာ်က့ဒီး တညီဘၣ် ဘၣ်မနုၤလဲၣ် တဖုညါန့ၣ် အါတက့ၢ် အဝဲမၤတၢ်လၢစ့ မၤတၢ်လၢစ့အဃိန့ၣ် ပဝဲန့ၣ် ပဘၣ်ပလီၢ်သးဒိၣ်ကတၢၢ်လီၤ မၤလၢစ့အဃိန့ၣ် ဒီးယကွၢ်ယသရၣ်တဂၤတဲလီၤတၢ် လၢမ့ၢ်တယာ်ပာ်လီၤသီသီလီၤ ဒီးယဟံၣ် ယကွၢ်တဲဒၣ် ပဒိၣ်လၢဟဲပၢၢ်ထီၣ်တဖုဖုန့ၣ် ပဝဲထံဖိကီၢ်ဖိဒီး ပဘၣ်ထီဒါပဘၣ်ဂဲၤလိာ်သကိးလီၤ. ဒီးပကရၢဒ်ပဝဲပလိၣ်ဘၣ်ဒ်သိးဝဲပကမျၢၢ်ဒ်နီၤ ပတလိၣ်ဘၣ်ပကရၢလၢအအိၣ်ခံဖုသၢဖုဘၣ်. ဒီးပတလိၣ်ဘၣ်ပပဒိၣ်အိၣ်ခံဖုသၢဖုဘၣ်. နာ်က့လၢအကျါန့ၣ် ယအဲၣ်ဒိးဃ့ထီၣ်ဘၣ်ဃး တၢ်ဂ့ၢ်တခါ မံလီၤကၢအံၤတအါယၤ တဲလၢဆံၣ်နီၤညီဘၣ် ယၤန့ၣ် ယကွၢ်တၢ်ကစီၣ်ထီဘိလီၤ ဒ်ယမ့ၢ် ပှၤဘၣ်ဃးဘၣ်ထွဲလိာ်သးဒီး ထံဖိကီၢ်ဖိလၢထံလီၢ်ကီၢ်ပူၤတဂၤ ဒ်သိးလီၤ ယသ့ၣ်နီၣ်လၢဖုဘီ ပသရိာ်မဲခိၣ်ကျၢၢ်ဖုဘီအတၢ်တဲလီၤ ပအီၣ်လုၢ်န့ၣ် ပဘၣ်ဃဲၤလုၢ်မုၢ် ပအီၣ်ဒ်န့ၣ် ပဘၣ်ဃဲၤဒ်မုၢ်ဒီး ပမ့ၢ်ပှၤတကလုာ်ဃီအဃိသတးန့ၣ်ဒီး အဃိသတးန့ၣ်ဒီး ယသရၣ်တဂၤ အတဲလီၤဝဲသီသီလီၤ ယကွၢ်မုၢ်ကဒီး ယကွၢ်ဝံၤဒီး ယအိးထီၣ်ယလၢ်စ့ၢ်ကီးလီၤ. ဒီး သရၣ်တဂၤန့ၣ် အဝဲဒီပုၢ်ဝဲၢ် အဒီ friend ဃုာ်ဒီး တၢ်ဖိဒိၣ်လၢအကွဲးလီၤသးအ Facebook လၢ tomorrow ကီၢ်လါ tomorrow ကီၢ်လါန့ၣ် tomorrow ကီၢ်လါမးနီၤ. အဃိသတးန့ၣ် အဝဲ အတၢ်ပီးတၢ်တဲဒီးအတၢ်ပဲာ်ထံနီၤဖး ခဲလၢာ်ခဲဆ့န့ၣ်ဒီး ယတူၢ်လိာ်လီၤ. နာ်က့ဒီးပှၤကညီတဂၤန့ၣ်ဒီး ဂ့ၤတလဲၤအဲၣ်တကၠီဘၣ်. နာ်က့မ့ၢ်ကယတဲယဖိဒိၣ်ဂၤန့ၣ် တဲချုးတထံၣ် ယတဲဖိဒိၣ်နတပာ်လီၤနဂီၢ်လၢ Facebook နီတဘ့ၣ်လဲၣ်. မ့ၢ်နဒိကိ မ့ၢ်နကဲဒိကိဒူသိၣ်အ့ဝဲ တကဲဒိကိဒူသိၣ်အ့ဝဲတၢ်ကတဲက့ၤဘၣ်. ပဝဲဒၣ် ပအဲၣ်ဒိးတဲပဒီပုၢ်ဒီဝဲၢ်လၢ ပတဲတၢ်လၢ social media ဒီး ပတပာ်လီၤသးလၢပလၢပပှဲၤဒီး ပသ့ခဲလၢာ်ဘၣ်ခဲလၢာ်ဒီး ပနၢ်ပၢၢ်တၢ်ဒိၣ်တၢ်ယိာ်ခဲလၢာ်တမ့ၢ်ဘၣ်. ဒီးပထံၣ်ဘၣ်လၢပမိၢ်ပၢ်လၢအဂဲၤထံဂဲၤကီၢ်ဒီး ဂဲၤဝဲအနံၣ်အါလါဒီး အခိၣ်နူာ်ကဘၣ်ပှၢ်န့ၢ်ပှၤဒီး တၢ်ထံၣ်ကဘၣ်ထီန့ၢ်ပှၤ တၢ်ဆိကမိၣ်ကဘၣ်ဘျဲးန့ၢ်ပှၤ ဒီးတၢ်လၢပတဲခဲလၢာ်န့ၣ်ဒီး ဒ်သိးလီၤ ပ မိၢ်ပပၢ်တဲလၢ တဘျီတခီၣ်န့ၣ်ဒီး ပသုးရိၣ်မဲခိၣ်ကျၢၢ် ခံဖုဘီနာ်က့န့ၣ် အဝဲမ့ၢ်စ့ၢ်ကီးပၢ်တဂၤလၢ အဝဲအိၣ်ဒီးတၢ်ဒိသူၣ်ဒိသးလၢထံဖိကီၢ်ဖိဖီခိၣ်လီၤ. တမ့ၢ်စ့ၢ်ကီးပၢ်တဂၤလၢ သးဟံးပာ်ဝဲခဲလၢာ်က့ၤဘၣ်. ဘၣ်မနုၤလဲၣ်န့ၣ် ပဒိၣ်ထီၣ်ဘၣ်လၢထံလီၢ်ကီၢ်ပူၤဒီး ပသ့ၣ်ညါစ့ၢ်ကီးလီၤ. တၢ်ပမ့ၢ်ဘၣ်တဲန့ၣ်ဒီး မ့ၢ်ခိၣ်နၢ်လၢအအိၣ်ဒီးထံၣ်စီအလုၢ်အပှ့ၤတဂၤလီၤ. ပပာ်လုၢ်ပာ်ပှ့ၤလီၤ. ဘၣ်ဆၣ်နာ်က့န့ၣ် တၢ်လၢယအဲၣ်ဒိးတဲခဲအံၤန့ၣ် ယအဲၣ်ဒိးတဲဘၣ်ဃးလၢပသရၣ်လၢအပာ်လီၤတၢ်ကစီၣ်တဂၤ အပာ်လီၤတၢ်ကစီၣ်မ့ၢ်ဘၣ် ခီပညီဟ့ၣ်ထီၣ်တၢ်ထံၣ်မး, ဟ့ၣ်ထီၣ်တၢ်ထံၣ်လၢပဝဲခဲန့ၣ် ပပှၤကလုာ်လၢအဂဲၤဆၢထၢၣ် ပထီဒါဝဲ သုးပဒိၣ်လၢအမ့ၢ်ဝဲ သုးမီၤစိရိၤန့ၣ်မး, ပထီဒါပသုးမီၤစိရိၤခဲအံၤန့ၣ် ပတလီၤကီဘၣ်, ပတလီၤကီဘၣ်စံးတၢ်န့ၣ် မ့ၢ်လၢအပၢတၢ်တအိၣ်ဒီး ထံဖိကီၢ်ဖိတအိၣ်ဒီးတၢ်ခွဲးတၢ်ယာ်လၢ ထံဖိကီၢ်ဖိတဲတၢ်တပၢဘၣ်, တဲတၢ်တသ့ဘၣ်, တဲတၢ်တဘၣ်ဘၣ်, ဘၣ်မနုၤဃိပတဲလဲၣ်. သုးမီၤစိရိၤန့ၣ် အတၢ်ပၢတၢ်ဆှၢတုၤဒၣ်လဲာ်လၢပှၤသူၣ်ဝံၣ်သးဆၢတၢ်မ့ၢ်ဂ့ၤ ပှၤမၤမနုၤမနုၤန့ၣ် တအိၣ်ဒီးတၢ်ခွဲးတၢ်ယာ်ဘၣ်. ပှၤသးဝံၣ်တၢ်ဒီးဖီၣ်ပှၤသးဝံၣ်တၢ်ဖိ ပှၤသးဝံၣ်ဘၣ်ဃးလၢ ပတဲလဲၣ် ပှၤတနီၤအတၢ်တူၢ်ဘၣ်ကွဲးလၢတၢ်တူၢ်ဘၣ်တၢ်သးဝံၣ်, ပှၤတနီၤကွဲးလၢ တူၢ်ဘၣ်လၢနီၢ်သးကွဲးနီၢ်သးတၢ်သးဝံၣ်, တူၢ်ဘၣ်လၢနီၢ်ခိကွဲးနီၢ်ခိတၢ်သးဝံၣ်မး, ပှၤတနီၤနီၤန့ၣ်ကွဲးဝဲကန့ၣ် ခးစါယဲၢ်အိၣ် ဒီးလၢထံကီၢ်တၢ်သးဝံၣ်အိၣ်ဒီး အဝဲသ့ၣ်န့ၣ် ဒိၣ်စိဒိၣ်ကမီၤအဃိန့ၣ်ဒီး ပှၤသးဝံၣ်တၢ်ဒီးဖီၣ်ပှၤသးဝံၣ်, ပှၤဘၣ်ပျံၤဘၣ်ဖုးတၢ်လၢကိးကပၤဒီး ပှၤဟ့ၣ်ဂံၢ်ဘါနာ်က့ဒီး လၢသူၣ်ဂံၢ်သးကျိၤ ပဘၣ်ဟ့ၣ်လၢတၢ်ကူၣ်သ့ခဲလၢာ်ခဲဆ့. အဃိသတးန့ၣ်မ့ၢ် ပဒိၣ်တဖုလၢ ထံဖိကီၢ်ဖိတူၢ်လိာ်အီၤတန့ၢ်ဘၣ်, ခီဖျိပၢဆူၣ်ပၢစိးတၢ် ဒိၣ်စိဒိၣ်ကမီၤလၢ ထံဖိကီၢ်ဖိဖီခိၣ်အဃိန့ၣ် ထံဖိကီၢ်ဖိဘၣ်ငိၣ်ထိတငိၣ်ထီၣ်ဃီအဃိသတးန့ၣ် ပဝဲပပှၤကလုာ်ပှၤကညီန့ၣ် ပတလီၤကီလၢ ကရၢကရိရီၣ်သးအိၣ်ခံဖုဖုသၢဖုဖု ခံဒူၣ်ဒူၣ်သၢဒူၣ်ဒူၣ်ဟီဒ်န့ၣ် ပဝဲထံဖိကီၢ်ဖိဒီး ပတူၢ်လိာ်တသ့နီၤ, ပတူၢ်လိာ်တသ့ဘၣ်, ပတဲ တူၢ်လိာ်တသ့ဘၣ်. တၢ်ဂ့ၤန့ၣ်ဂ့ၤလၢပမိၢ်တမိၢ်ဃီပၢ်တပၢ်ဃီလီၤ. အဃိသတးန့ၣ်ဒီး တၢ်ဆၢကတီၢ်ခဲအံၤန့ၣ် ယအဲၣ်ဒိး ပသရၣ်ဂၤတဲဝဲမး, တၢ်ပၢၢ်ဆၢလၢ ပပဒိၣ်လၢအပၢၢ်ထီၣ်ခဲအံၤတဖုဂ့ၤတဖုဂ့ၤန့ၣ် ပတူၢ်လိာ်တသ့ဘၣ်. ပဝဲကမျၢၢ်ဒ်ပတူၢ်လိာ်တသ့ဘၣ်, ဒီးပကထီၣ် ပကတဲလဲၣ် ပတအိၣ်ဃူအီၤနီတဖုဘၣ်, ပတအိၣ်ဃူအီၤနီတဒူၣ်ဘၣ်, တၢ်လၢအတဘၣ်တခါ. အဃိဒီးလၢယၤတဂၤ ယအဲၣ်ဒိးတၢ်ထံၣ်လၢ ယတၢ်အဲၣ်ဒိးပာ်ဖျါထီၣ်ယတၢ်ထံၣ်တခါလၢ ယကမ့ၢ်ပဒိၣ်တဖုလၢယကဆၢထၢၣ်လၢ ထံဖိကီၢ်ဖိအဂီၢ်လၢလၢပှဲၤပှဲၤလီၤ. လၢတၢ်ခွဲးတၢ်ယာ် လၢတၢ်စံးတၢ်ကတိၤမ့ၢ်ဂ့ၤ, လၢတၢ်ဟံးစုနဲၣ်ကျဲ တၢ်ဟ့ၣ်ကူၣ်ဖးမ့ၢ်ဂ့ၤ, အဘၣ်မ့ၢ်ဂ့ၤ, အကမၣ်မ့ၢ်ဂ့ၤ, အဘၣ်ကျါပကဟံးန့ၢ်, အကမၣ်ကျါပကတၢၢ်ကွံာ်, ပကအိၣ်ဒီးတၢ်ခွဲးတၢ်ယာ်လၢ ပပှၤကလုာ်လၢပတအိၣ်ဒီးတၢ်ဒူၣ်တၢ်ဆၢလၢတၢ်ပူၤတၢ်ချၢ ပကအိၣ်ဒီးတၢ်ခွဲးတၢ်ယာ်အလၢပှဲၤလၢ ပထံဖိကီၢ်ဖိအတၢ်ဟ့ၣ်ကူၣ်ဟ့ၣ်ဖးလီၤ, အတၢ်ပီးတၢ်တဲဖီခိၣ်လီၤ. ယကမ့ၢ်ပဒိၣ်တဖုလၢကဆၢထၢၣ်လၢကလုာ်အဂီၢ်လီၤန့ၣ် ခဲအံၤန့ၣ် အပံၤစိၤတအိၣ်နီတပၤဘၣ်. ယမ့ၢ်လၢယအိၣ်ဃူပှၤကညီနီတဂၤဘၣ်. ပမ့ၢ်က့ၤကွၢ်လၢပကရၢမိၢ်ပှၢ်န့ၣ် ကထုးထီၣ် statement တဖၣ်န့ၣ် မ့မ့ၢ်တၢ်မံၤမံၤန့ၣ် မ့မ့ၢ်ဘၢန့ၣ် ဒိးထီၣ်ဝဲနာ်က့အိၣ်ဒီးထံၣ်, ပမ့ၢ်က့ၤကွၢ်ပတၢ်ကရၢကရိလၢအိၣ်ထီၣ်တဖုတဖုန့ၣ် မ့ၢ်အိးထီၣ်ဘၢလၢ အထံဖိကီၢ်ဖိအဂီၢ် နကွၢ်နုာ်ဘၢဖျၢၣ်ပူၤန့ၣ် အိၣ်ဒီးထံၣ်တဘျီဃီလီၤ. နလဲၤနုာ်ဟီညီနဟဲက့ၤဟီကီလီၤ. ကီဖုဒဲးလီၤ. ယတဲဘူၣ် ယတဲသ့ ယတဲဘူၣ် ယအုၣ်သးဘူၣ်လီၤတၢ်ဝဲန့ၣ်. ပမ့ၢ်ကွၢ်ဖးဝဲ statement တဘ့ၣ်တဘ့ၣ်လၢတၢ်ကရၢကရိလၢအလီၤမုၢ်လီၤဖးတဖုတဖုန့ၣ် ထုးထီၣ်ဝဲဒၣ်လံာ် ထုးထီၣ်ဝဲဒၣ်လဲၢ်န့ၣ် ထုးထီၣ်ဝဲ statement မ့ၢ်ဂ့ၤ တၢ်ဟ့ၣ်ကူၣ်ဟ့ၣ်ဖးမ့ၢ်ဂ့ၤန့ၣ် အဝဲန့ၣ်န့ၣ် ဒ်သိး နဝၤနုာ်ဒီးနဟဲက့ၤထီၣ်ကီအဂီၢ်လီၤ. မ့မ့ၢ်လၢ လိာ်ပဲာ်ကွံာ်လၢထံဖိကီၢ်ဖိအဂီၢ်လီၤတံၢ်န့ၣ် နက့ၤကွၢ်လီၤန့ၣ် တဖျါအါဘၣ်. ဘၣ်အဃိသတးန့ၣ်ဒီး ပဒိၣ်တဖုလၢပကအိၣ်ဃူအီၤတုၤလီၤတီၤလီၤလီၤန့ၣ် လၢအပၢၢ်ထီၣ်တဖုဂ့ၤတဖုဂ့ၤ ပကအိၣ်ဃူအီၤတီၤလီၤတီၤလီၤန့ၣ် မ့မ့ၢ်လၢအအိၣ်ဆၢထၢၣ်လၢထံဖိကီၢ်ဖိအဂီၢ်တုၤလီၤတီၤလီၤဒီး ပအိၣ်ဃူအီၤန့ၣ် ပအိၣ်ဃူအီၤသ့ ပအိၣ်ဃူအီၤဘူၣ်လီၤ. အဝဲပခဲအံၤဒ်ပမ့ၢ်က့ၤကွၢ်န့ၣ်ဒီး အကဘၣ်ဖဲလဲၣ်တဖုလဲၣ်, အကတီဖဲလဲၣ်တဖုလဲၣ်, အကအိၣ်ဒီးသံအကးလၢဖဲလဲၣ်တဖုလဲၣ်န့ၣ် တၢ်ခဲအံၤန့ၣ် ပဝဲထံဖိကီၢ်ဖိန့ၣ် ပဒွးတဘၣ်အဃိန့ၣ် ပဝဲထံဖိကီၢ်ဖိခဲအံၤ ပကိးဝံၤကိးဝီၤန့ၣ် ဒီးယတဲဒၣ်ဒီးဒ့ခွါတဂၤလၢ Facebook မံၤလၢ tomorrow မ့ၢ်က tomorrow ကီၢ်လါတဂၤန့ၣ် အဝဲတဲသးကဲပှၤသုးက့ယဲၢ် ပသးအိၣ်ဖဲလၢာ်ပျီကၠီပျီဖဲန့ၣ်လီၤ. ဒီးအဝဲတဲဒၣ်ဒီးယၤန့ၣ် မၤအဲၣ်ဒိးဒူရၣ် အဲၣ်ဒိးတဲဝဲလၢပဝဲထံကျဲကီၢ်ချၢန့ၣ် ပတကျၢၤသံကျါသံနီတဂၤဘၣ်. ဒီးပမ့ၢ်တဆီၣ်ထွဲဖျါဒ်သိး ပမ့ၢ်တဆီၣ်ထွဲနၤက့ သုးမုၢ်သံၣ်ဘိန့ၣ် သုးမုၢ်သံၣ်ဘိအိၣ်မူဝဲသ့ လဲၤဝဲသ့ ဒုၣ်တၢ်ယၤတၢ်သ့လၢတဘၣ်ဃးဒီးပဝဲထံချၢကီၢ်ချၢဘၣ်. မ်ယအဲၣ်ဒိးဟ့ၣ်ထီၣ်ယတၢ်ထံၣ်လၢ ဘၣ်မနုၤအဃိလၢပဝဲထံချၢကီၢ်ချၢန့ၣ် ပမ့ၢ်ပှၤတကလုာ်ဃီဒီး ပအိၣ်ဒီးတၢ်ဒိသူၣ်ဒိသး, ပအိၣ်ဒီးတၢ်ကရၢကရိ, ပအိၣ်ဒီးတၢ်ကရၢကရိလၢ ပခိၣ်ပနၢ်တၢ်ဃုထၢဒ်သိးကကဲဘျုးလၢ သုတအိၣ်ဒီးတၢ်ဒူၣ်တၢ်ဆၢန့ၣ် အဝဲန့ၣ်ပ့ၤယတၢ်စံးတၢ်ကတိၤဘျီဃီလီၤ. ဂ့ၤလိာ်ဒီးယၤတဘျီဃီလီၤ. အဃိန့ၣ် ကဘၣ်ကဲထီၣ်ဝဲအ member တဒၣ် ဒီးပမ့ၢ်ဘၣ်ကဲထီၣ် member န့ၣ် ယဆိကမိၣ်ယၤတဂၤလၢယတၢ်ထံၣ်မး တမ့ၢ်လၢယထံၣ်ကမၣ်ဘၣ်. နာ်က့ယဆိကမိၣ်လၢ တၢ်ဖိဒိၣ်တဂၤလၢအမ့ၢ်ကဲထီၣ်ဘၣ်ဖုၣ်ခိၣ်နၢ် မ့ၢ်အိၣ်ဒီးဘၣ်အလီၢ်လၤ မ့ၢ်ထီၣ်တုၤလၢ သုးရ့ၣ်ခိၣ်သုးဒ့ခိၣ်ဒီး ယဆိကမိၣ်မ့ၢ်ပၢတၢ်ဒီး ဆိကမိၣ်ထံဖိကီၢ်ဖိကမူလၢ ကမူလၢအထီသီဒီး ကပိာ်တၢ်တဲတၢ်ဒီးကကီလၢအဂီၢ် ပှၤတဂၤန့ၣ်ဒ် ဘၣ်မနုၤလဲၣ်န့ၣ် တၢ်နကဲခိၣ်ကဲနၢ်တဂၤန့ၣ် နကဘၣ်ကွၢ်တၢ်ကိးကပၤဒဲး အဆံး အလဲၤလဲၤက့ၤက့ၤလီၤ. ပှၤကညီအါဂၤ နကအိၣ်ဒီးနကဆၢတဲာ်တၢ်ခါ ပသးပတဲနဃ့ၢ်တၢ်ချ့နံၣ်အံၤဘၣ် နပျံၤဒီးတဘျီခီန့ၣ် နမၤ ပှၤကညီန့ၣ် တလၢတပှဲၤအိၣ်ဒီးအဖုၣ်လီၤထီထီ အဃိသတးန့ၣ် ယတဲတၢ်ဒီးအီၤန့ၣ် မၤသးအဝဲတူၢ်လိာ်ယတၢ်တဲတသ့ဘၣ်. အဝဲတဲန့ၣ် ယကနၣ်တၢ် ယမ့ၢ်တဲန့ၣ် အဲၣ်ဒိးဖၠးထိညါယတၢ်တဘျီခီလီၤ. နာ်က့တဘၣ်နီတမံၤ ယပာ်ဒ့ၣ်ပာ်ကမၣ်သ့က့ၤပှၤကညီအါဂၤတၢ်ထံၣ်အါမံၤ ဒီးအဝဲပတဲလၢပှၤတနီၤနီၤသံလၢ ပပုၢ်ပဝဲၢ်ပဆွေပမျိုးသံ, အဝဲန့ၣ်တူၢ်လိာ်ဝဲတသ့ဘၣ်, တဲဒၣ်တၢ်သံန့ၣ် တသံထဲနဆွေနမျိုးနပုၢ်ဝဲၢ်ဘၣ်. တၢ်ဒုးတၢ်န့ၣ် ပှၤသံကိးဂၤလၢ ပှၤတသံထဲနဆွေယဆွေယမျိုးဘၣ်. ဒီးဒၣ်မ့ၢ်ဒ်မ့ၢ်မး ပဆွေပမျိုးခဲလၢာ်ဒ်တမ့ၢ်ဘၣ်. နာ်က့တၢ်လၢပတဲတခါန့ၣ်ဒီး ပပှၤကလုာ်ဘၣ် ပပှၤကလုာ်အတၢ်တူၢ်ဘၣ်ခီၣ်ဘၣ်အနံၣ်အါလါအါလံ. နာ်က့ပတလီၢ်ကီဒ်ပတလီၢ်ကီလၢပပှၤကလုာ်ဒ်အိၣ်ခံဖုကသၢဖုဘၣ်လၢပတၢ်တဲအဖီခိၣ်န့ၣ်, အနီၢ်နီၢ် ယတဲဒၣ်လဲာ်တၢ်န့ၣ် ပမ့ၢ်ကနၣ်ထံထံန့ၣ် ယတအိၣ်ဃူပှၤကညီနီတဂၤနီတပၤဘၣ်. အဝဲထံၣ်ဝဲလၢယအိၣ်ဃူဝဲဒၣ် KTLA ယအိၣ်ဃူသုးခိၣ်ကျၢၢ်နၢဒါ, ယအိၣ်လၢပအိၣ်လၢထံချၢကီၢ်ချၢ ပှၤလၢအမၤလီၤဖးတၢ် ပှၤလၢအတဲအါတဲဂီၢ်တၢ်န့ၣ် အါကတၢၢ်ပှၤကီၢ်ချၢလီၤ. ဒီးပှၤကီၢ်ချၢမၤစၢၤတၢ်နာ်က့န့ၣ် တဖျါသးဒီးတတံာ်တၢ်မဲာ်တၢ်နါဘၣ်. အဝဲတဲဝဲလိၤလိၤလီၤ. ကီၢ်ချၢမ့ၢ်တမၤစၢၤနာ်က့ ပှၤထံလီၢ်ကီၢ်ပူၤမူဝဲသ့ ဒုးတၢ်သ့ယၤတၢ်သ့လီၤ. ဖျါကန့ၣ် လၢအဝဲတၢ်တဲတဂၤဖီခိၣ်န့ၣ် ထံဖိကီၢ်ဖိလၢထံဂၤကီၢ်ဂၤန့ၣ် လၢအဂီၢ်တမ့ၢ်တၢ်နီတမံၤလၢၤဘၣ်. တပာ်ဝဲလၢ member ဘၣ်. ယဆိကမိၣ် အန့ၣ် ပတဲဒၣ် ကမ့ၢ်ဝဲသုးဖိယိယိတဂၤ မ့မ့ၢ်ကမ့ၢ်ကမျၢၢ်ဖိယိယိ အတဲဒၣ်ပှၤတအိးထီၣ်အမဲာ်သၣ်ဒီးပနၢ်တပၢၢ် ပတထံၣ်ဘၣ်အီၤဘၣ်. ဒီးယဆဲးကွၢ် Facebook ဒီးအဂီၢ်တအိၣ်နီတဘ့ၣ်ယဘၣ်. အဃိသတးန့ၣ်ဒီး ယဒွးလၢတၢ်ကဲခိၣ်ကဲနၢ်မ့ၢ်ဂ့ၤ သုးမုၢ်သံၣ်ဘိအတၢ်ထံၣ်မ့ၢ်အိၣ်ဒ်သိးတၢ်ဖိဒိၣ်တဂၤန့ၣ်ဒီး တၢ်ပၢၢ်ဆၢနဘၣ်ဂဲၤလိာ်ဒီးအနံၣ်တဘျုးကထိ, ဒီးထံဖိကီၢ်ဖိကမူနာ်က့ကီကတုၤလၢအထီသီန့ၣ် မ့မ့ၢ်ဟီန့ၣ်ထံၣ်ဝဲဒၣ်ပှၤတဂၤအၢဒီး ကဘၣ်သံဒီးကဘၣ်သံလီၤ. လၢအကမူဂီၢ်န့ၣ်တထံၣ်ဝဲဘၣ်. ဒီးအဝဲတဲဝဲတထံၣ်န့ၣ် လၢတၢ်အိၣ်မူန့ၣ် လီၤဂာ်ဒ်ဖျါသးထံၣ်လီၤစုထံၣ်ခီၣ်ထံးလီၤ. ဒီးယဆၢဂ့ၤအီၤန့ၣ် မ့ၢ်ဘၣ်တဲတၢ်ကတိၤလၢတတူၢ်လိာ်ယတၢ်ဆၢဂ့ၤပဒၣ်လဲာ်ဘၣ်. ဖျါသးဒ်လၢမခဲကၠိလီၤ. မ့ၢ်သံဒီးဝံၤလီၤ. မူန့ၣ် မူဒီးအီၣ်ဒီးမၤလီၤ. တၢ်ကျါန့ၣ်န့ၣ် အတၢ်ပိာ်တၢ်တဲတၢ်ထွံတၢ်မၤ အတၢ်ယံာ်တၢ်က့ဖျါထီၣ် ယဖီၣ်တဘျီဃီယဒွးဘၣ်လီၤ. ပှၤတဂၤန့ၣ် ပမ့ၢ်တဲလၢတၢ်ကတိၤလၢအလၢာ်န့ၣ် တဲပှၤတဲဝဲလီၤန့ၣ် မ့ၢ်တဲလၢအဝဲမၤလီၤတရူးဒီးကီကံကိဖျါဝဲဒၣ်ဒ်သိး တၢ်လၢအထံၣ်ဝဲကမၣ်ဒိၣ်ကတၢၢ်န့ၣ် သုးခိၣ်ကျၢၢ်နၢၤဒါလီၤ. ပှၤလၢအမၤဟးဂီၤထံကီၢ်န့ၣ် သုးခိၣ်ကျၢၢ်နၢၤဒါလီၤ. ဒီးမၤတဘၣ်ယံၤဘၣ် နာ်က့တၢ်ပှၤအါဂၤတၢ်ထံၣ်အါမံၤ နာ်က့ဒီး တၢ်လၢဝဲပတဲတူၢ်လိာ်ပှၤတသ့နီတခါဘၣ်. ဖျါသးဒ်သိးလၢ ပအိၣ်လၢထံချၢကီၢ်ချၢ ပအိၣ်ဃူလိာ်သး ပအိၣ်ဃူလိာ်သးလၢသုးခိၣ်ကျၢၢ်နၢၤဒါ မ့ၢ်ပအိၣ်ဃူလိာ်သးလၢ KTLA ဧါ အဝဲတဲဝဲတထံၣ်န့ၣ် နနုာ်လီၤကွဲမးတအိၣ်လီၤ. ယတဲ နတဲဒီးယကနၣ်ကွၢ်ယတဲ, ယတဲတၢ်န့ၣ် တဆီဂ့ၤတဆီဂ့ၤန့ၣ် နမ့ၢ်လူၤကွၢ်မ့ၢ်ထံန့ၣ် ယၤယတဲတၢ်န့ၣ် ယတလီၢ်ကီလၢတၢ်လီၤဖးဘၣ်. ပတလီၢ်ကီလၢပဒိၣ်အိၣ်ထီၣ်ခံဖုသၢဖုက့ၤဘၣ်, ပဒိၣ်အိၣ်ထီၣ်ခံဖုသၢဖုန့ၣ် ပတလီၢ်ကီယၤဘၣ်. ပလီၢ်ကီမိၢ်တဆီပၢ်တဆီ ပတလီၢ်ကီခံဆီသၢဆီဘၣ်. ဘၣ်မနုၤဃိလၢတၢ်ဟဲကဲထီၣ်သးခံဆီသၢဆီလၢန့ၣ် ပကြၢးဆိကမိၣ်က့ၤ, တၢ်ဟဲကဲထီၣ်သးခံဆီသၢဆီန့ၣ် မ့ၢ်ဟဲကဲထီၣ်သးလၢကျိၤကျဲဒ်လဲၣ်. ဒီးတၢ်တခါန့ၣ် တၢ်ကမၣ်န့ၣ် အကမၣ်လၢအခီၣ်ထံးလီၤ. အခီၣ်ထံးန့ၣ် တၢ်လၢပှၤသးပှၢ်တဲ တၢ်လၢဖိဟုၣ်တၢ်ဂ့ၤ ဘျးတၢ်ဂ့ၤ ဖိတဖိလီၤ. ပဆီ အခီပညီပှၤတဂၤအံၤ ယဖိဒိၣ်ဧါ, ဒီးကတိၤလဲၤလၢဖိဒိၣ်လီၤမး အဝဲတဲယသးပှၢ်လံမး ယသးပှၢ်လံန့ၣ် ကြၢးလၢယသ့ၣ်ညါသး ယပဲာ်ဖးနီၤဖးတၢ်သ့ ဒီးမ့ၢ် ဘျီယတဲအီၤလၢထံလီၢ်ကီၢ်ပူၤန့ၣ် ပှၤလၢသုးက့ယဲၢ်မ့ၢ်ဂ့ၤ သုးက့တဘ့ၣ်ဘ့ၣ် ပတဲတကံၢ်တဲကီးအိၣ်, ဒီး တၢ်ခဲလၢာ်ခဲဆ့န့ၣ် ပလိၣ်ဘၣ်တၢ်ဃူတၢ်ဖိး အဝဲတဲသုးက့မတၤလဲၣ် မတၤလၢအတဲဒၣ်ဒီးနၤလဲၣ် မတၤခိၣ်မတၤနၢ်လဲၣ် မတၤလၢ အဝဲဒၣ် ပှၤတအိၣ်ဃူ KTLA နီတဂၤဘၣ်တဲဒၣ်, မုၢ်တနံၤန့ၣ်ခီကွၢ်ကဘၣ်လီၤမၢ်လီၤ. ဒီးထံကျဲကီၢ်ချၢန့ၣ် မ့ၢ်တမၤစၢၤနာ်က့ ထံလီၢ်ကီၢ်ပူၤန့ၣ် သုးက့ ကီၢ်သူလ့ၤန့ၣ် ကဒုးဒၣ်ဝဲသ့လီၤ မၤဒၣ်ဝဲသ့လီၤ တလိၣ်ထံကျဲကီၢ်ချၢဘၣ်. ထံကျဲကီၢ်ချၢမၤစၢၤနာ်က့ တမ့ၢ်လၢအကဲဘျုးကဲဖှိၣ်ယဲဘၣ်, တမ့ၢ်တၢ်လၢတၢ်လိၣ်ဘၣ်. ဒီးတဲဝဲန့ၣ်တဲလီၤ ဒီးကနၣ်တၢ်ဘၣ်ယံၤလီၤ. ဒီးမ့ၢ်အတလၢတပှဲၤဘၣ် တၢ်ပမၤဒ် တၢ်ပိာ်လၢအဟဲယါန့ၣ် ယတဲအီၤမ့ၢ်တလၢတပှဲၤဘၣ် တၢ်တမ့ၢ်လၢ အလၢအပှဲၤလၢပပှၤကလုာ်အဂီၢ်ဘၣ်. ဒီးတၢ်ခဲလၢာ်ခဲဆ့ဒီး ပှၤသးပှၢ်တဲ ဆိကမိၣ်ပှၤဝဲကီးနီၢ် ဆိဖိဝဲကီးနီၢ်ဒီး ဆိကမိၣ်ကဘၣ်စၢၤထီၣ်ကီး. နဝဲတဲဝဲဒ် ဆွံဖိစံာ်ဒ်ဟီၣ်ခိၣ်တခုၣ်လၢၤဘၣ်ဒီး တဲဝဲဒၣ်ဒ်သိးပယီၤတၢ်တဲ ခွံကလ့ပျ့ၤန့ၣ် ဖိမထါဒီးဘူးဒီး ဖျါဝဲသးလိၤလိၤလီၤ. အဃိသတးန့ၣ် ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် တဘၣ်နီတမံၤဘၣ်. နာ်က့န့ၣ် ယအဲၣ်ဒိးတဲလၢ ယတတဲဖျါခဲလၢာ်ဘၣ်မး အဝဲတၢ်ပိာ်တၢ်တဲယဖီၣ်တၢ်ဘၣ်ခဲလၢာ်လီၤ. ခါဆူညါမးဒီး ပကတဲတကိးက့ၤ နာ်က့အဝဲတဲနမ့ၢ်လီၤကွၢ်လၢ Zoom လၢသုးမုၢ်ဒိၣ်အလဲန့ၣ် သုးမုၢ်ဒိၣ်အလဲန့ၣ် လီၤဝဲဒၣ်လၢ Zoom န့ၣ် လီၤဝဲလၢ Zoom အလီၤလၢ group အအိၣ်လၢအကထိလၢအကယၤ, ပှၤတအိၣ်ဃူ KTLA နီတဂၤဘၣ်, ကီၢ်သူလ့ၤသုးမုၢ်ဒိၣ်နီတဂၤဘၣ်, ကီၢ်သူလ့ၤသုးမုၢ်ဒိၣ်န့ၣ် အဟီၣ်ခိၣ်တအိၣ်ဘၣ်, သုးရ့ၣ်တအိၣ်ဘၣ်, သုးက့တအိၣ်ဘၣ်, ဒီးအကီၢ်ရ့ၣ်ကီၢ်ဆၣ်တအိၣ်ဘၣ်, အဒူဖိသဝီဖိတအိၣ်ဘၣ်, အကမျၢၢ်တအိၣ်ဘၣ်, အကမျၢၢ်အိၣ်ဒၣ်လၢကီၢ်ချၢလီၤ. ပှၤထီၣ်ခးန့ၣ်အိၣ်ဒီးကီၢ်ချၢလီၤ. နာ်က့အတဘၣ်နီတမံၤဘၣ်, အမ့ၢ်တပာ်ပှၤလၢထံဖိကီၢ်ဖိန့ၣ် ယအဲၣ်ဒိးတဲ ယပှၤကလုာ်ခဲလၢာ်လၢထံလီၢ်ကီၢ်ပူၤ, ယပှၤကလုာ်ခဲလၢာ်လၢအဟးရၤလီၤသးလၢဟီၣ်ခိၣ်ချၢခံဒီဘ့ၣ် ပပှၤကလုာ်အိၣ်လၢထံလီၢ်ကီၢ်ပူၤ အတၢ်ထံၣ်မ့ၢ်အိၣ်လီၤဘၣ်ဖုးသၢပျၢၤဒ်န့ၣ် တမ့ၢ်အညီလၢပှၤကညီဖိအဂီၢ်ဘၣ်. နမၤနာ်က့ဖဲလဲၣ်မၤမၤ, နဟီၣ်ဖဲလဲၣ်ဟီၣ်ဟီၣ်နာ်က့န့ၣ် နဟီၣ်ကလီလၢာ်ဂီၤနမဲာ်ထံလီၤ. နဟီၣ်လၢာ်ဂီၤခီလီနမဲာ်ထံလီၤ. အဃိသတးန့ၣ်ဒီး ပကအဲၣ်ဒိးတဲလၢ ကွၢ်လၢသုသးမ့ၢ်ဆူၣ်သးမ့ၢ်ဂဲၤလၢဆီၣ်ထွဲမၤစၢၤဒီး ဆီၣ်ထွဲမၤစၢၤသ့, လၢပှၤကလုာ်လၢပုၢ်ဖိဝဲၢ်ဖိအဆွေမျိုးဧါ ဘူးတံၢ်ညၣ်တံၢ်ဧါ. မ့မ့ၢ်လၢပသုးမုၢ်သံၣ်ဘိတနီၤကျါဒ်ဒီး လိၣ်ဘၣ်ပတၢ်မၤစၢၤနီၢ်ကီၢ် နပမ့ၢ်က့ၤကွၢ်လၢပဒီပုၢ်ဝဲၢ်တဂၤတၢ်ပိာ်တၢ်တဲဒ် ပှၤထံချၢကီၢ်ချၢန့ၣ် တမ့ၢ်လၢတၢ်ကဲဘျုးလၢအဂီၢ်သ့ဘၣ်. ဒီးပတကဲထီၣ်ထံဖိကီၢ်သူလ့ၤအဖိလံၤဘၣ်. အဃိသတးန့ၣ် ယဟံၣ်တၢ်ဒိတခါလီၤ, ယကတဲအီၤန့ၣ် ဖၠးဝဲတၢ်ကတိၤကိးထံၣ်လီၤ. ဘၣ်မနုၤလဲၣ် တဲသကိးတၢ်လၢယ Facebook ကလီၤမး, ယတဲအီၤ ဘၣ်မနုၤလဲၣ်လၢညါ တၢ်ကရၢကရိလၢပပှၤကလုာ်ဟဲအိၣ်လၢထံဂၤကီၢ်ဂၤန့ၣ် ဒုးအိၣ်ဒီးတၢ်ကရၢကရိ ဒ်သိးကမၤစၢၤက့ၤအပှၤကလုာ်ကသ့, ဃူလိာ်ဖိးလိာ်သးဒီးပခိၣ်ပနၢ်န့ၣ် ဃုထၢထီၣ် မ့ၢ်အိၣ်တ့ၢ်န့ၣ် ထံချၢကီၢ်ချၢ တၢ်ကရၢကရိပှ့ၤဖုလဲၣ်ကွဲးလီၤလံာ်ကွဲးလီၤလဲၣ်, အဝဲန့ၣ် အိးထီၣ်ကီးလၢ တၢ်ကျါန့ၣ် လဲၤလီၢ်ခၢၣ်သးလၢပဝဲ KNU န့ၣ် ပတၢ်ရဲၣ်ကျဲၤအိၣ်ပာ်စၢၤလံ. ဖျါသးပှၤဟးအိၣ်လၢထံချၢကီၢ်ချၢဆၢန့ၣ် ပတမ့ၢ် member ဘၣ်, ပတမ့ၢ်ကီၢ်သူလ့ၤထံဖိကီၢ်ဖိဘၣ်. မ့ၢ်ပခိၣ်ပနၢ်အတၢ်မုၢ်လၢ်ကွၢ်စိမ့ၢ်အိၣ်ကါအံၤန့ၣ် ပဝဲထံဖိကီၢ်ဖိတလိၣ်လိၣ်နဆါလၢပတဲလၢၤဘၣ်. နတဲလၢာ်ဂီၤတၢ်ဆၢကတီၢ် ဒီးနမၤဒၣ်က့ၤအလၢာ်ဂီၤတၢ်ဆၢကတီၢ်လီၤ. အလၢာ်ဂီၤတၢ်ဆၢကတီၢ်လီၤ. အဃိန့ၣ် ကျိၣ်ဖိစ့ဖိန့ၣ် မ့ၢ်နံၣ်မ့ၢ်အိၣ်မ့ၢ်ကဲန့ၣ် မၤလၢဟံၣ်ဖိဃီဖိအဂီၢ် ဒူၣ်ဖိထၢဖိအဂီၢ်, ဒ်ပကဲထီၣ်လၢထံဂၤကီၢ်ဂၤထံဖိကီၢ်ဖိန့ၣ် ပကအိၣ်ကၠူအိၣ်ကစၢ်န့ၣ် ကဂ့ၤဒိၣ်ကတၢၢ်. ဒီးအဝဲတဲဝဲပျးလီၤဒၣ် တၢ် ပှၤထံချၢကီၢ်ချၢဒၣ် တမ့ၢ်လၢ အမၤဒၣ်က့ၤတမ့ၢ်အနံၣ်တူၢ်နံၣ်တၢ်, အတမ့ၢ်တမၤစၢၤတၢ်ဂ့ၢ်ကီတအိၣ်တဲဝဲ, သးဒုးဒၣ်ဝဲသ့ သးမၤဒၣ်ဝဲသ့ သးအီၣ်ဒၣ်ဝဲသ့လီၤဒီး, နာ်က့ပမ့ၢ်က့ၤကွၢ်ပပုၢ်ပဝဲၢ်ပဆွေပမျိုးမ့ၢ် တမ့ၢ်ပပုၢ်ပဝဲၢ်ဆွေမျိုးမ့ၢ်လၢထံလီၢ်ကီၢ်ပူၤန့ၣ် ပတဲက့ၤတဲတကိးတၢ်ဒီးအိၣ်လီၤ. လၢအဂီၢ်န့ၣ်ကဲထီၣ်တၢ်ကီတၢ်ခဲဖးဒိၣ်က့လီၤ. တၢ်ဒုးတၢ်ယၤအိၣ်ထီၣ်ဘၣ်ဖှီၣ်ဘၣ်ယာ် ပဒိၣ်ပှၤ ပသုးမုၢ်သံၣ်ဘိ ပခိၣ်ပနၢ်ကမၤစၢၤအီၤလၢလၢလိၤလိၤတသ့လီၤ. ယတဲလၢ ပဘူးကတၢၢ်လၢ အန့ၣ်ဂၤ ပတုၤလၢယတဲလၢ ဒီပုၢ်ဝဲၢ်ဟံၣ်သီဖီပာ်ဒုးတၢ်ယၤတၢ်လၢထီၣ်ပျၢ်မဲသံလၢတၢ်ဒုးတၢ်ယၤ အဝဲတဲပှၤတကျဲသံဒီးသံဒၣ်ဝဲလီၤသဲး တမ့ၢ်သံထဲအီၤတဂၤဒီး ပှၤသံဒီဒူၣ်ဒီးတဲ ဟ့ၣ်တၢ်ကဲထံဖိကီၢ် ကဲထီၣ်ပှၤတၢ်ပၢၢ်ဆၢဖိဒီးကတိၤက့ၤတၢ်ဒ်န့ၣ်လီၤ. အန့ၣ်မ့ၢ်ကဲဘၣ်ဖုးခိၣ်နၢ်ဒီး နထံဖိကီၢ်ဖိကလဲၤမူလၢထီၣ်သီၣ်ဘၣ်ညီလၢၤ ဘၣ်နံၤလၢၤ အဃိသတးန့ၣ် မ့ၢ်ပှၤလၢတဲဒၣ်ဒ်သိးတၢ်တဂၤန့ၣ်ဒီး မ့ၢ်ကဲထီၣ်ဘၣ်ဖုးလၢခိၣ်နၢ်ဒီး ယဆိကမိၣ် ထံဖိကီၢ်ဖိကမူဖးကီလၢအထီၣ်သီၣ် ဒီးမုၢ်ကလံၤသးယတဲ ပဒီပုၢ်ဝဲၢ်သရၣ်တဂၤတဲဖျါထီၣ်တၢ်မၢဘၣ်ဃးလၢ တၢ်ဃုထၢထီၣ်ပဒိၣ်တဖုဂ့ၤတဖုန့ၣ် သးတူၢ်လိာ်တသ့ဘၣ်. မ့ၢ်ဝဲဒၣ်နာ်က့ ပတလီၢ်ကီပဒိၣ်ခံဖုသၢဖုဘၣ်. နာ်က့န့ၣ် ပဒိၣ်တဖုလၢထံဖိကီၢ်ဖိတအိၣ်ဒီးတၢ်ခွဲးတၢ်ယာ်လၢတၢ်ပိာ်တၢ်တဲ တၢ်တဘၣ်ထံဖိကီၢ်ဖိတဲတူၢ်လိာ်တသ့, တၢ်တဘၣ်ထံဖိကီၢ်ဖိ ထံဖိကီၢ်ဖိအီၣ်ထီၣ်ကိးမ့ၢ်တန့ၢ်န့ၣ် ပဒိၣ်တဖုန့ၣ် နကမၢအပၢနၤဒံးဧါ. တၢ်လၢသုးမီၤစိရိၤအပဒိၣ်န့ၣ် ခီဖျိလၢထံဖိကီၢ်ဖိတၢ်ခွဲးတၢ်ယာ်တအိၣ်ဘၣ်လၢတၢ်ပီးတၢ်တဲ တၢ်ဖံးတၢ်မၤ ထံဖိကီၢ်ဖိတဲမၤသံထံဖိကီၢ်ဖိ ထံဖိကီၢ်ဖိတဲခးသံထံဖိကီၢ်ဖိ တၢ်ခဲလၢာ်ခဲဆ့လၢ ခီဖျိလၢအဆၢထၢၣ်တတီတသရၣ်အဃိန့ၣ် ပဝဲပကညီဖိန့ၣ် ဂဲၤဆၢထၢၣ်ပၢၢ်ဆၢက့ၤအီၤ ကးထီၣ်ဝဲ 73 နံၣ်န့ၣ် မ့ၢ်ခီဖျိလၢပဒိၣ်တဖုလၢ အတအိၣ်ဒီးတၢ်ခွဲးတၢ်ယာ်လၢ ထံဖိကီၢ်ဖိအဖီခိၣ်ဘၣ် ဒီးကလုာ်ဖဲလဲၣ်တဖုအဖီခိၣ်ဘၣ်အဃိန့ၣ် ပပှၤကလုာ်ဂဲၤဆၢထၢၣ်ပၢၢ်ဆၢအီၤ ဒ်သိးပဖုသရိာ်မဲခိၣ်ကျၢၢ်ခံဖုဘီတဲ ပဒုးတၢ်တတီတသရၣ် ပမ့ၢ်မၤကၤတၢ်တတီတသရၣ်န့ၣ် ပမ့ၢ်ဒၣ်တၢ်ဒ်သိးသိးလီၤန့ၣ် ပဒုးအီၤခီပညီတအိၣ်ဘၣ်. ပဝဲခဲအံၤပထံဖိကီၢ်ဖိအံၤ ပတဲတၢ်တမ့ၢ်ပသးဟ့ပပှၤကလုာ်အဃိ ပတဲတၢ်တမ့ၢ်ဘၣ်. ပတဲတၢ်ဒီးတမ့ၢ်ထဲပအိၣ်ဃူ KTLA တမ့ၢ်က့ၤဘၣ်. ပတဃူ KTLA ဘၣ်, ပတဃူပှၤနီတဖုဘၣ်. ဒ်ပဝဲမ့ၢ်ကမျၢၢ်တဂၤအသိးန့ၣ် ပကတိၤအီၤဒ်သိး ပခိၣ်ပနၢ်သ့ၣ်တဖၣ်န့ၣ် တၢ်ပကဲမိၢ်ကဲပၢ်မ့ၢ်အ့ၣ်လိာ်သးန့ၣ် ပဝဲဖိလံၤန့ၣ် ပကလဲၤဒိးသန့ၤသးလၢမတၤလဲၣ်န့ၣ် ပတဲအခီပညီကန့ၣ် မိၢ်မ့ၢ်ကဘၣ်ဒီးမိၢ်ဆီလီၤ, ပၢ်မ့ၢ်ကဘၣ်ဒီးပၢ်ဆီလီၤ, ပျၢ်လိာ်သးတၢ်ကမၣ်, ဒီးပဝဲပကဲဖိလီၤဒီး ပမ့ၢ်ဘၣ်သိၣ်က့ၤပမိၢ်ပပၢ်န့ၣ်ဒီး ပမိၢ်ပပၢ်န့ၣ် တမ့ၢ်အပာ်လုၢ်ပာ်ပှ့ၤပတၢ်စံးတၢ်ကတိၤန့ၣ် ပသ့ၣ်ညါဘၣ်စၢၤလံ. အဃိသတးန့ၣ်ဒီး တၢ်လၢပတဲခဲအံၤန့ၣ် ပတတဲ သုးခိၣ်ကျၢၢ်နၢၤဒါဂ့ၤမးဂ့ၤ, ဂ့ၤမးဂ့ၤ, ဖုဘီတဂ့ၤဘၣ်, ပ KNU တဂ့ၤဘၣ်န့ၣ် ပတတဲဘၣ်. ကနၣ်ပတၢ်ကတိၤဒီး ကနၣ်မ့ၢ်ထံပသးပှၢ်တဲ ကတိၤလၢခွံကနၣ်လၢခွီ, ကျိာ်သီၣ်လၢအကူပှၤကူကဘၣ်နၢ်လၢအသဲ ကနၣ်မ့ၢ်လီၤတံၢ်, မ့ၢ်ယအိၣ်ဃူမတၤလဲၣ်. တၢ်လၢဝဲပတဲခဲန့ၣ် ပတအိၣ်ဃူပှၤနီတဂၤဘၣ်. တၢ်လၢပလိၣ်ဘၣ်န့ၣ် ပတလိၣ်လၢပဒုၣ်ပဒါ ကကဲန့ၢ်ပခိၣ်ဒီးကပၢပှၤဘၣ်. တၢ်လၢအလိၣ်အီၤန့ၣ် ပတဲန့ၣ် ပလိၣ်ဒိၣ်ကတၢၢ်လၢ ပတၢ်မိၣ်န့ၢ်သးလီန့ၣ် ပလိၣ်ဘၣ်လၢပပှၤကလုာ်အတၢ်ပၢတၢ်ဆှၢ, ပအဲၣ်ဒိးအိၣ်လၢပပှၤကလုာ်အတၢ်ပၢတၢ်ဆှၢဖီလာ်, ပအဲၣ်ဒိးအိၣ်လၢ ပကစၢ်ပဒိၣ်ပပှၢ်ဖီလာ်, ပမ့ၢ်ဘါယွၤန့ၣ် ပလီၢ်ကီပကစၢ်, ပကစၢ်ဒၣ်ဝဲယွၤလီၤ. ပတလီၢ်ကီပှၤထူ ပတလီၢ်ကီပှၤယွၤဘၣ်. အဃိသတးန့ၣ် တၢ်လၢပတဲခဲလၢာ်န့ၣ် ပအဲၣ်ပပှၤကလုာ်ပတဲ, တမ့ၢ်လၢပဟးတဲဆါဘၣ်, ပတဲဒီးကနၣ်ကီမ့ၢ်ထံ, နာ်က့န့ၣ်ဒီး ပှၤတနီၤနီၤန့ၣ်နၤတပၢၢ်ဘၣ်, နၤတပၢၢ်လီၤန့ၣ် ကတိၤထီဒုၣ်ထီဒါပှၤ တဲဝဲလၢပဟး ပတြၢၤတခီပၤတၢ် ဒီးအဝဲတဲဝဲ တခါတခါပတုၤလၢ အန့ၣ် ယမ့ၢ်တဲန့ၣ် ထီရၣ်တၢ်ကတိၤဝဲန့ၣ် ယမ့ၢ်တဲန့ၣ်ထီကတၢၢ်လီၤ. အတဲဝဲ သုးခိၣ်အဲၣ်စ့ဝါတဂ့ၤ, ပသုးခိၣ်ဖုချၢၣ်ဂ့ၤ, ပသုးခိၣ်မတၤပတၤတဂ့ၤသ့ၣ်တဖၣ်န့ၣ် အိၣ်လၢ KNU အလဲၤအီၣ်ခး KNU တၢ်ပၢတၢ်ဆှၢခဲလၢာ်လီၤ. ဒီးပမ့ၢ်အိၣ်လၢတၢ်ပၢတၢ်ဆှၢန့ၣ် ပသးခု, မ့ၢ်ပတလီၢ်ကီလၢအဒုးလိာ်သး, ပှၤကညီပတလီၢ်ကီလၢအဒုးလိာ်သး, မ့ၢ်ဒုးလိာ်သး ပတလီၢ်ကီဘၣ်. ဒီးပမ့ၢ်က့ၤကွၢ်န့ၣ် တဲဒၣ်တယံာ်ဘၣ်န့ၣ် နကွၢ်ခဲအံၤန့ၣ် သုးခိၣ်အဲၣ်စ့ဝါန့ၣ် အိၣ်လၢ KNU အတၢ်ရဲၣ်တၢ်ကျဲၤဖီလာ်ခဲလၢာ်လီၤ. ဒီးဖုချၢၣ်သ့ၣ်, သုးခိၣ်ဝ့မံသ့ၣ်, အန့ၣ် သုးခိၣ်ခ့ဘှ့သ့ၣ်, တၢ်ခဲလၢာ်န့ၣ် အဝဲန့ၣ် သုးခိၣ် ပ KNU ဖီၣ်ပျံၤခဲလၢာ်လီၤတဲ. မ်ခဲအံၤန့ၣ် တပာ်ဖျါထီၣ် တထုးထီၣ်ဒံး statement ဘၣ်တၢ်လီၤ. ဒီးပဝဲဒ်န့ၣ် ပလီၢ်ကီဒ်ပလီၢ်ကီမးန့ၣ် ပပှၤကလုာ်ဒၣ်မ့ၢ်ဖီၣ်တၢ်စုကဝဲၤလဲၤတဖုဃီဒီး ပသးခုလီၤ ပသးအုးတမ့ၢ်ဒီး ပသးအုး ပသးအုးဧါ, ပတလီၢ်ကီလၢပပှၤကလုာ်အိၣ် ခံထၢသၢထၢ ပဒိၣ်အိၣ် ခံပတီၢ်သၢပတီၢ် ပတလီၢ်ကီ, မိၢ်ခံမိၢ်ပၢ်ခံပၢ်ဒၣ်တမ့ၢ် အညီဘၣ်န့ၣ် ပတလီၢ်ကီဘၣ်န့ၣ် ပလီၢ်ကီန့ၣ်တဆီဃီလီၤ, မိၢ်ဃီပၢ်တပၢ်ဃီလီၤ. ပှၤသးပှၢ်တဲဝဲပိာ်ဘျ့ဘျ့သိသိ ဝဲခံပိာ်ဒိမံၤဒိမိၢ် အဃိသတး ပတလီၢ်ကီလၢတၢ်အခံပတီၢ်သၢပတီၢ် ပလီၢ်ကီန့ၣ်တပတီၢ်ဃီလီၤ. ပလီၢ်ကီတပတီၢ်ဃီအဃိသတးန့ၣ်ဒီး ဘၣ်မနုၤဃိတအိၣ်တပတီၢ်ဃီလၢၤ ပဝဲထံဖိကီၢ်ဖိန့ၣ် ခီဖျိပမ့ၢ်လၢကမျၢၢ်န့ၣ် ပတဲတၢ်န့ၣ် ပတန့ၢ် ပတအိၣ်ဒီးတၢ်ခွဲးတၢ်ယာ် ပတမၤတၢ်တသ့အဃိပတဲတၢ်, ပတဲတၢ်အဃိန့ၣ် ပတတဲလၢပတၢ်ဘၣ် ပတၢ်ဘၣ် ကန့ၣ်တမ့ၢ်ဘၣ်. ကနၣ်မ့ၢ်ထံ ဃံၢ်မ့ၢ်ဘျဲၣ် တဘျီတခီၣ်န့ၣ်ဒီး ပကဲထီၣ်ဖိကဲထီၣ်လံၤန့ၣ် ပတၢ်တူၢ်ဘၣ်ခီၣ်ဘၣ်ခဲန့ၣ်ဒုၣ်ဒါ ဝဲပတဲတထံၣ်န့ၣ် အဝဲတဲဝဲ ပဒီပုၢ်ဝဲၢ်ဖိဒိၣ်လၢ tomorrow ကီၢ်သူလ့ၤတဂၤန့ၣ် အဝဲတဲဝဲတထံၣ်န့ၣ် နပုၢ်နဝဲၢ်သံန့ၣ် တသံထဲနပုၢ်နဝဲၢ်ဘၣ်, ပှၤခီၣ်တူာ်န့ၣ် တတူာ်ထဲနၤဘၣ်. ယတဲလၢ ဟံၣ်သီဖးပၢ်သံန့ၣ် တဲဟံၣ်သီဖးပၢ်တကျိးသံဒီးသံဝဲန့ၣ် တမ့ၢ်သံထဲအသံဒီဒူၣ်ဒၣ်. တကလဲၣ်, ဒီးကမ့ၢ်သးမၤလၢကလုာ်အဂီၢ်ဒီး ကိးလီၤသးလၢသူၣ်ဒူဒီး ဒီးကတိၤဂ့ၤတၢ်ကန့ၣ်လီၤမ့ၢ် ပှၤတဂၤမ့ၢ်ကဲဘၣ်ဖုကီၢ်ခိၣ်ကီၢ်နၢ်ဒီး ယဆိကမိၣ်ကပၢတၢ်ကနၣ်န့ၣ်ဒ်မ့ၢ်အီၤလဲၤပၢတၢ်, ယဆိကမိၣ်ထံဖိကီၢ်ဖိအိးထီၣ်ကိးမးန့ၢ်ဘၣ်လီၤ. တၢ်ထံၣ်တၢ်ဃူနၤဒ်ခံချါန့ၣ် နကွၢ်ဝဲ တၢ်ထံၣ် အန့ၣ်တဲသးအိၣ်လၢလၢၢ်ပျီကၠီပျီ ဒ်သိးပှၤလီၤ သးအိၣ်သုးက့ယဲၢ်ဒ်သိးပှၤလီၤ. ဝဲပတဲဟီန့ၣ် ပတလီကီလၢ ပပှၤကလုာ်န့ၣ် ကဘၣ် နတဲအီၤတပူၤန့ၣ် ဘျံးဝဲတပူၤ နတဲတပူၤန့ၣ် ဘျံးဝဲတပူၤ နတဲတပူၤန့ၣ် ဘျံးဝဲတပူၤ. တုၤဒၣ်လဲာ်လၢ နတဲလၢပအိၣ်လၢထံချၢကီၢ်ချၢန့ၣ် ပဒီပုၢ်ဒီဝဲၢ်န့ၣ် ခီဖျိတၢ်အဲၣ်ပှၤကလုာ် တကျၢၤသံဘၣ်တဲဘၣ် ပှၤကီၢ်ချၢတကျၢၤသံဘၣ် တနံၣ်တူၢ်တၢ်နီတမံၤဘၣ်တဲ အဘျုးအဖှိၣ်တအိၣ်ဘၣ်တဲလၢ မၤစၢၤနာ်က့တၢ်န့ၣ် တမ့ၢ် အတံာ်တာ်မဲာ်တာ်နါဘၣ်တဲဒၣ် အိၣ်ဝဲဒၣ်ပဒုးတၢ်ယၤတၢ်န့ၣ် ပဒုးတၢ်ယၤတၢ်နာ်က့န့ၣ် တဘၣ်ဃးဒီးအဝဲသ့ၣ်တၢ်ဆီၣ်ထွဲမၤစၢၤဘၣ် တနံၣ်တူၢ်ဘၣ်ဒီး ဒီးမ့ၢ်တနံၣ်တူၢ်ဒီးဘၣ်နီတမံၤဘၣ် ပတဲအီၤလၢ ယဲတဲမ့ၢ်တနံၣ်တူၢ်ဘၣ် ဘၣ်နီတမံၤမ့ၢ် ပဝဲပအိၣ်ယံၤအိၣ်စၢၤဒီး တမ့ၢ်တၢ်လၢတၢ်ပှဲၤလၢပပှၤကလုာ်အဂီၢ်ဘၣ်. နာ်က့ဒီး ဒ်သိးယတဲမ့ၢ်ကဒီး ထူၣ်သ့ဝဲဒီးကဘၣ်ဝဲဆီသ့ဖျါဒီးဖျါဒီး မိၢ်မ့ၢ်မၤနီၤ ဖိမ့ၢ်မၤနီၤ ပၢ်မ့ၢ်မၤနီၤ ဒီးဆိကမိၣ်ကဂ့ၤဒိၣ်ကဲး နာ်က့အဝဲတဲဝဲတထံၣ်တၢ်ကဲဘျုးတအိၣ်နီတမံၤ နာ်က့ဒီးပအဲၣ်ဒိးတဲလၢ ယတဲအဲၣ်ဒိးတဲတၢ်တၢ် ယတဲတၢ်တလဲၤခးတၢ်ကတိၤအဃိန့ၣ် ဖၠးဝံၤယတၢ်ကတိၤမၤမၤအဃိ ယတဲအါထီၣ်တၢ် ယတဲဒ်ယတဲခးဃ့ယံၤလီၤ. အဝဲတဲယၤခးဃ့ယံၤ ပမ့ၢ်က့ၤဆိကမိၣ်သုးခိၣ်အဲၣ်စ့ဝါလၢညါ အခးဒၣ်ပှၤတပျီၤသ့အပှၤသံ 30 ဘျဲၣ်န့ၣ် အန့ၣ် သုးခိၣ်အဲၣ်စ့ဝါဒၣ် အကသ့ၣ်ညါလီၤအသးလၢမ့ၢ်ပှၤကညီဖိဒီး ဒီးလၢအတဲတၢ်လၢအတၢ်အိၣ်ပိာ်တၢ်တဲအဖီခိၣ်န့ၣ် ယကနၣ်ဒီးဃဲးဃဲးန့ၣ် နာ်က့န့ၣ် ယၤတဂၤယတၢ်ဝ့ၢ်ဖးသိသးလီၤ. နာ်က့ဒီး တမ့ၢ်လၢအဝဲတဲဝဲဘၣ်, တမ့ၢ်လၢအဝဲဆိကမိၣ်ဘၣ်, နာ်က့လၢအတၢ်ပိာ်တၢ်တဲအဖီခိၣ်န့ၣ်န့ၣ် ယၤတဂၤဒ်ယမ့ၢ်ပှၤသးပှၢ်တဂၤ ယအိၣ်တ့ၢ်လံနံၣ် 40 ဘျဲၣ်အံၤန့ၣ် ပှၤတဂၤတၢ်တဲဖီခိၣ်န့ၣ် ယအဲၣ်ဒိးတဲသုးခိၣ်အဲၣ်စ့ဝါန့ၣ်ဘၣ်ပလီၢ်သးကဲး. တၢ်လၢပဒုၣ်ပဒါန့ၣ် မ့မ့ၢ်လီၤလၢ အအိၣ်လၢတၢ်လီၢ်ဂၤဟဲခးပှၤဖူဖူလီၤန့ၣ် ပတဘၣ်ပျံၤဘၣ်. နာ်က့ဒုၣ်ဒါလၢအကဲထီၣ်ပှၤကညီလၢအပိာ်ပခံယီၢ်ပလီၢ် အမၤသကိးဒီးပှၤအကကဲပဒုၣ်ပဒါဟီန့ၣ် အဝဲတတဲဘၣ်ပှၤဘၣ်. ဒီးမ့ၢ်တၢ်လီၤပျံၤ နာ်က့ယဆိကမိၣ်သုးခိၣ်အဲၣ်စ့ဝါမ့ၢ်ပလီၢ်သးကဲးဒ်ကဂ့ၤ ကပာ်သူၣ်ပာ်သးသကိးဝဲတကဲး. အဘၣ်မနုၤအဃိသတးန့ၣ် အဝဲန့ၣ် ဒ်သိးဖုချၢၣ်သ့ၣ် မတၤသ့ၣ် ပှၤကန့ၣ်ဘၣ်ပလီၢ်သးကဲး. နမ့ၢ်က့ၤကွၢ်လၢ ယတဲဒီး tomorrow ကီၢ်သူလ့ၤကန့ၣ်ဒ် အဝဲန့ၣ် အကတဲတၢ်န့ၣ် လီၤပျံၤတံၢ်လီၤဘၣ်တဂၤန့ၣ်တဲတၢ် မ့တမ့ၢ်လၢယပျံၤအီၤဘၣ်, မ့ၢ်ယပျံၤလၢစၢၤလိာ်ယတပျံၤ. အဃိသတးတၢ်လၢယအဲၣ်ဒိးတဲ ပှၤမၤတၢ်ကစီၣ်သန့ခဲလၢာ်, ပှၤလၢအဝ့ၢ်ဖးသိသးတၢ်မ့ၢ်ဂ့ၤ ဟ့ၣ်ထီၣ်တၢ်ထံၣ်တၢ်ဆိကမိၣ်မ့ၢ်ဂ့ၤ, ဒီးလၢ social media ခဲလၢာ်, နာ်က့န့ၣ် တဘၣ်ပျံၤတဂ့ၤ. သုမ့ၢ်ထံၣ်လၢအဂ့ၤန့ၣ် မ်န့ၣ်ထဲတမံၤလၢ ယအဲၣ်ဒိးတဲလၢပှၤဟ့ၣ်တၢ်ကစီၣ်ဖိလၢပှၤဟ့ၣ်ထီၣ်တၢ်ထံၣ်တၢ်ဆိကမိၣ်ကျါန့ၣ် ခဲလၢာ်ခဲဆ့ သုတဘၣ်ပျံၤဃဲးတဂ့ၤ. သုမ့ၢ်ပျံၤဃဲးဒီး သုထီၣ်ခူခိၣ် သုမ့ၢ်ပျံၤဃဲး တလိၣ်လဲၤထီၣ်သုကီၢ်လၢ media ဘၣ်. တလိၣ်လဲၤထီၣ်သုကီၢ်လၢ media ဘၣ်. သုလဲၤထီၣ်သုကီၢ်လၢ media န့ၣ် တၢ်လၢ သုလဲၤထီၣ်သုကီၢ်ဘျီ သုကဲထီၣ် သုလဲၤထီၣ်သုကီၢ်ဘျီဒီး သုဘၣ်ကလံၤလီၤ. တၢ်လၢသ့ၣ်ထီန့ၣ်ဘၣ်ကလံၤလီၤ. ဒီးသုကဘၣ်ကလံၤလီၤဟီ. နာ်က့သုဘၣ်ကလံၤ သုတဘၣ်ဟ့ၣ် သုတဘၣ်ပျံၤလၢကလံၤဘိးကျၢ်သုတဂ့ၤ. တဘၣ်ပျံၤတဂ့ၤ. သုထီၣ်လၢ သုကဲထီၣ်တၢ်ညၣ် သုမ့ၢ်သးထီၣ်ခူခိၣ်ဘျီန့ၣ် သုဘၣ်တၢ်ရၤဒီးဃဲးလီၤ. တဘၣ်ပျံၤတဂ့ၤ. သုမ့ၢ်ပျံၤဒီး သုတဲလီၤသးလၢ media မ့ၢ်မးဒ်သိး Korea Tomorrow မ့ၢ်ကဂၤဒီး မ့မ့ၢ်လီၤညါ ပှၤကဒဲကပဲာ်ဒ် တဲလီၤက့ၤတၢ်တဘူၣ်လၢၤဘၣ် ပျံၤတၢ်ရၣ်. ယဲဒ် I don't care လီၤ. ကလီၤဝဲဒၣ် I don't care. တၢ်လၢယတဲခဲန့ၣ် ယတအဲၣ်ဒိးယပှၤကလုာ်လီၤဖးဒီး ယတအိၣ်ဃူပှၤညီနီတဂၤဘၣ်. ယတဲအီၤလိၤလိၤလီၤ. ဒီးလၢသရၣ်တဂၤလၢတဲတၢ်လီၤ တဲလီၤတၢ်မုၢ်ကန့ၣ် ပဒိၣ်အိၣ်ထီၣ်ဖဲလဲၣ်ဖုလဲၣ် သးတလီကီနီတဖုဘၣ်. ယဲဒ်ယတဲလီၤလိၤလိၤ အမ့ၢ်လီၤယတူၢ်လိာ်ကၠီ. နပဒိၣ်တဖုလၢကပၢပှၤဒီး တူၢ်လိာ်ပတၢ်ကတိၤတသ့ တူၢ်လိာ်ပတၢ်ဟ့ၣ်ကူၣ်ဟ့ၣ်ဖးတသ့ဒီး မ့ၢ်ပၢပှၤဒီး ယဆိကမိၣ်တလီၤဆီဒီးဒုၣ်ဒါတၢ်ပၢဘၣ်. အဝဲန့ၣ်ပဘၣ်သ့ၣ်ညါ တၢ်ပၢတၢ်ဆှၢတခါဒံး နလီကီပှၤပၢနၤဒ်လဲၣ်တကလုာ်လဲၣ်. မ့ၢ်ပှၤလၢကပၢပှၤဒီး ပအိးထီၣ်ကိးတနံၤ ပတ့ၢ်လီၤပကိးတနံၤ, တၢ်ဘါဒီး ပဘၣ်မၤအဲၣ်တၢ်ကမၣ် တၢ်တဘါဒီးအဲၣ် တၢ်ဘါဒီးအဲၣ် တၢ်တဘါအဲၣ်ဒီး ပှၤတလီကီလၢပၢယၤနီတစဲးဘၣ်တကျါန့ၣ် sorry လီၤတခါန့ၣ်. တၢ်လၢပလိၣ်ဘၣ် ပလိၣ်ဘၣ်ဟီန့ၣ်ဒီး ပကလိၣ်ဘၣ်လၢ ပပှၤကလုာ်ဒံး သုတအိၣ်ဒီးတၢ်ဒိၣ်စိလၢအထံဖိကီၢ်ဖိဖီခိၣ်တဂ့ၤ. မ့ၢ်ဒိၣ်စိလီၤလၢထံဖိကီၢ်ဖိဖီခိၣ်ဒီး နငိၣ်ထိးဒီးယုၢ်ဒီး တလိၣ်လၢအပၢပှၤယဲၢ်ဘၣ်. ပတအဲၣ်ဒိးပၢသးလၢအဖီခိၣ်, ပတအဲၣ်ဒိးလၢအကပၢပှၤက့ၤဘၣ်. အိၣ်ထီၣ်ဝဲန့ၣ် နီၢ်နီၢ်ကဝဲပလီၢ်ကီဒီး ပတလီၢ်ကီနီတဖုဘၣ်. မ့ၢ်ဘၣ်ဃးလၢ တၢ်ကရၢကရိအဆှံဒ့ထီၣ်ဒီး ပတလီၢ်ကီဘၣ်. တၢ်တခါလၢကဘၣ်လဲၤထီၣ်ဘျၢဘျၢဒီး ကၢ်ကူၣ်ထီၣ်ခံမိၢ်လိၣ်သၢမိၢ်လိၣ်န့ၣ် တမ့ၢ်တၢ်ဘျုးထီၣ်လၢပှၤပှၤကလုာ်ကညီအဂီၢ်ဘၣ်. နာ်က့မ့ၢ်သ့ဟီန့ၣ် ပကဘၣ်မ့ၢ်လၢ ပှၤသးပှၢ်တဲ တၢ်လၢ ပှၤသးပှၢ်တဲထံကီၢ်နီၤ, ပှၤန့ၣ် တဲဒၣ်ကမၣ်န့ၣ်, ပှၤကမၣ်န့ၣ် တလံာ်ပှၤဒီဒၢးလီၤ, ကီၢ်ကမၣ်န့ၣ် တလံာ်ပှၤဒီဟံၣ်လီၤ. ပှၤသးပှၢ်ကတိၤဒိဝဲ, အီၣ်ကီၢ်ကတီၤကီၢ်မ့ၢ်ဂ့ၤ ကီၢ်မ့ၢ်ဟးဂီၤန့ၣ် ဘှဲၣ်ဆါက့ၤ, ပှၤအီၣ် ပှၤကမၣ်န့ၣ် ပှၤမၤကမၣ် ပှၤလူၤက့ၤပှၤအထံဘျီဃီလီၤ. ပှၤအီၣ်ပှၤကမၣ်န့ၣ် ပှၤလူၤက့ၤပှၤအထံလီၤ. ပှၤတီၢ်ကီၢ်ကမၣ်န့ၣ် လူၤက့ၤကတီၤ လူၤက့ၤကီၢ်ခီၣ်ထံးလီၤ. အဃိသတးန့ၣ် ပဝဲပှၤကညီအတၢ်ဟူးတၢ်ဂဲၤန့ၣ် အကမၣ်ဖးဒိၣ်လံ. ထံဖိကီၢ်ဖိတဲနာ်က့ အတူၢ်လိာ်ဝဲတသ့လၢၤ. ကမၣ်ဘျီန့ၣ်န့ၣ် ဖးဒ့ထီၣ်ခံတီၤတီၤသၢပတီၢ်တီၤဘျီန့ၣ် ထံဖိကီၢ်ဖိတဲန့ၣ် ထံၣ်လၢထံဖိကီၢ်ဖိတၢ်ကမၣ် သုးမုၢ်သံၣ်ဘိတနီၤနာ်က့န့ၣ် ကိးလီၤသးလၢကမၤတၢ်လၢကလုာ်အဂီၢ် ကိးဂၤဒဲးဘၣ်. ကမၤတၢ်လၢကလုာ်အဂီၢ်န့ၣ် ပှၤတဲစုဒီးစုလီၤ, ပှၤတဲဟဲက့ၤဟဲက့ၤလီၤ. နယတကွၢ်ထံတၢ်လီၤ. နကအိၣ်ဃူနခိၣ်တနၢ်လၢအတတီတတၢ် မ့တမ့ၢ်နကအိၣ်ဃူနပှၤကလုာ်ထံဖိကီၢ်ဖိန့ၣ် နဖီၣ်တၢ်စုကဝဲၤ နအိၣ်လၢနီၢ်ကစၢ်တၢ်ဆၢတဲာ်ပူၤလီၤ. ပဝဲပနၢ်ဟူဘၣ်တၢ် ပနၢ်ဟူဘၣ်လၢ ပ tomorrow တဂၤတၢ်တဲဘျီဒီး မ့ၢ်ဘၣ်ဃးလၢတၢ်ဆီၣ်ထွဲဒ်ဧါ, ယတၢ်တမိၣ်ဒီသးလိာ်ယနၢ်နီတကဲးလၢၤ. ကီၢ်ချၢန့ၣ် တကဲဘျုးတၢ်နီတမံၤဘၣ်, တနံၣ်တူၢ်တၢ်နီတမံၤဘၣ်တဲဝဲ. မၤစၢၤနာ်က့တမ့ၢ်လၢ အလဲၤပှဲၤ, ယဲယတဲဆၢလီၤ မ့ၢ်တလၢတပှဲၤဘၣ်, တၢ်ပအိၣ်ယံၤဒီး တၢ်ယိၤကၠီၣ်ကူအိၣ်ဘူးတမ့ၢ်တၢ်ညီကဲဃဲဘၣ်, ပတူၢ်လိာ်သ့တၢ်ကတိၤဝဲန့ၣ်. ဘၣ်ဆၣ်နာ်က့န့ၣ် ထံချၢကီၢ်ချၢန့ၣ် တမ့ၢ်ဝဲ ကီၢ်သူလ့ၤ member နီတဂၤဘၣ်. နာ်က့န့ၣ် ပဝဲပတဲပှၤကညီဖးဖး အဝဲတဲပှၤကညီဖးဖး တပာ်ပှၤလၢထံဖိကီၢ်ဖိလိဝဲလၢၤဘၣ်. ဒီးမ့ၢ်တပာ်ပှၤကန့ၣ်ဒီး နမၤနာ်က့ အကလီကလီလီၤဒီး လၢခံကတၢၢ်ယအဲၣ်ဒိးတဲတထံၣ်လီၤ. အပူၤကွံာ်ထါဝဲယဒိထီဘိလီၤ. ဃိာ်မုၢ်ဒိၣ်လီၤလဲၤဂီၤဂီၤ, ကိးမုၢ်ဒိၣ်လီၤလဲၤဂီၤဂီၤ, ဒိၣ်လီၤထံဖိမၤဒိၣ်အီၤ, ဒိၣ်လီၤထံဆၣ်မၤဒိၣ်အီၤ, ထံဖိထံဆၣ်မ့ၢ်လီၤဆီ, ဃိာ်လိာ်ဃ့ထီနွံက့ၤကျီၤ, မၤအီၤ, တထ့န့ၣ် ဒိၣ်ထီၣ်လၢမတၤအဃိလဲၣ်, ထံပီၣ်လဲၣ်န့ၣ် အထီၣ်လၢမနုၤဃိလဲၣ်, ပီၣ်လဲၣ်လီၤန့ၣ် လၢမနုၤဃိလဲၣ်. ပှၤသးပှၢ်တၢ်သးဝံၣ်ဝဲယိာ် ထံထီၣ်န့ၣ်ဘ့ၣ်တၢ်ထီၣ်, ထံလီၤန့ၣ်ဘ့ၣ်တၢ်လီၤ. နလီၢ်ကီလၢနထီၣ် မ့ၢ်နက့ၤ နလီၢ်ကီလၢနလီၤ ဒိးသန့ၤထီၣ်သးလၢထံအဖီခိၣ်လီၤ. ဘ့ၣ်တၢ်မ့ၢ်ထီၣ်န့ၣ် ခီဖျိလၢထံထီၣ်လီၤ. ဘ့ၣ်တၢ်လီၤကဒါအံၤန့ၣ် ထံလီၤကဒါအံၤလီၤ. ပဒိၣ်ဒ်န့ၣ် ပတလီၢ်ကီ, မ့မ့ၢ်သုးမီၤစိရိၤပဒိၣ်န့ၣ် လီၤဝဲလီၤဝဲ ပတလီၢ်ကီဘၣ်. နာ်က့န့ၣ် ပလီၢ်ကီလၢပနီၢ်ကစၢ်ဒၣ်ဝဲအပဒိၣ်ပပှၢ်, ပနီၢ်ကစၢ်ဒၣ်ဝဲပခိၣ်ပနၢ်, ပသုးမုၢ်သံၣ်ဘိဒၣ်ဝဲပကစၢ်သုးမုၢ်သံၣ်ဘိ, ပလီၢ်ကီလၢပှၤဂုၤပှၤဂၤကပၢပှၤ, ပလီၢ်ကီလၢပှၤဂၤကဒိၣ်စိလၢပဖီခိၣ်ဘၣ်အဃိန့ၣ် ပပှၤကလုာ်ဂဲၤလိာ်တၢ် ပပှၤကလုာ်ဂဲၤလိာ်တၢ်. အဃိသတးန့ၣ်ဒီး ယဲယအဲၣ်ဒိးတဲလိၤလိၤလီၤ. မ့မ့ၢ်လၢပပှၤကလုာ်လၢထံလီၢ်ကီၢ်ပူၤ မ့ၢ်သုးဒူဟီ မ့ၢ်သုးခိၣ်ဧါ သုးနၢ်ပတသ့ၣ်ညါဘၣ်. တၢ်တဲဒၣ်ဒီးပှၤတအိးထီၣ် video call ယၤ ယမ့ၢ်အိးထီၣ်လီၤဂာ်လၢ တအိးထီၣ်ယတၢ်ဘၣ်. ယဲဒ်ယတဲလီၤတၢ် ယကွၢ်တၢ် ဖၠးဖၠးလးလးလီၤ. နာ်က့န့ၣ် ယတဲလၢန ယကိးဖိဒိၣ်ဧၢဒီး န Facebook လီၤ နတတီၣ်ထီၣ်နဂီၢ်နီတဘ့ၣ်ဧါ. ယဆဲးကွၢ် Facebook မး ယတနၤတဂၤဒိကိဒုးသ့ၣ်အိၣ်ဟးဒီး အကတအဲၣ်က့ၤဘၣ်. ပဝဲဒၣ် ပယီၤဖိဒၣ်လိးယဲခးယဲ, မၤတဲဘူးခးဘူးလီၤ, ကွၢ်လၢမဲာ်သးဖၠးဖၠးလီၤ. ပတဲတၢ်ခဲအံၤ ပတထီဒါပခိၣ်ပနၢ်ဘၣ်, တထီဒါပပဒိၣ်ပပှၢ်ဘၣ်. မ့မ့ၢ်တခီန့ၣ် ပမၤတၢ်ခါန့ၣ်မ့ၢ် ပကမျၢၢ်တူၢ်လိာ်တသ့န့ၣ် ပကြၢးမၤ. ယဲယကဲပၢ်တဂၤ တၢ်တခါ ယကမၤယဖိမ့ၢ်တအဲၣ်မ့ၢ် ကြၢးဧါတကြၢးဧါ, ယကဲပၢ်တဂၤ ယကမၤတၢ်လၢဖိဂီၢ်ဒီး ဖိဂီၢ်လံၤဂီၢ်ဒီး မ့ၢ်တကဲဘျုးဖိ မ့ၢ်တကဲဘျုးလံၤဘၣ် ပသးမၤမၤမလဲၣ်. ပဟံးပမါပလီၢ်ကီပဖိ, ပဖိလိၣ်ဘၣ်ပဘၣ်မၤ, ပဖိလိၣ်ဘၣ် ပဖိတဲပတူၢ်လိာ်မ့ၢ်တသ့, ပဖိလိၣ်ဘၣ်ပမ့ၢ်တမၤစၢၤ, ပတဲဒၣ်နတကျိးသံလၢနၤစံၣ်လီၤဝဲန့ၣ်, အဟါန့ၣ်လိၣ်လၢဖိလိၣ်လၢပၢ် ပဘၣ်ဆိကမိၣ်မးကဲမး. အဃိသတးန့ၣ် တၢ်လၢယအဲၣ်ဒိးတဲ ယဒီပုၢ်ဒီဝဲၢ်တၢ်အါတစှၤထဲလီၤ. ကွၢ်ထံက့ၤ, ကွၢ်ထံက့ၤတၢ်မၤသးခဲအံၤ, ပဒီပုၢ်ဒီဝဲၢ်န့ၣ် ပန့ၢ်ဘၣ်တၢ်ဆၢလၢပဒီပုၢ်ဝဲၢ် tomorrow တဂၤတၢ်တဲန့ၣ်, လၢယဂီၢ်န့ၣ် ယသးမုာ်ဆိဝဲ ယသးအုးသဲ, ယသးမုာ်ဒီးဟီ, ယတဲနၤ တၢ်လၢပယီၤတၢ်ကတိၤန့ၣ် ပှၤမၤလၢပှဲၤန့ၣ် ပှၤကညီဖိလီၤ. ခွံကလ့ပျ့ဖိမထးန့ၣ် အဝဲန့ၣ် ပယီၤတၢ်ကတိၤန့ၣ် ပှၤကညီဖိမၤလၢပှဲၤ, ကၠိၣ်ဘ့ၣ်ခူကၠိၣ်ငိမကၣ်န့ၣ် မတၤကမၤလၢပှဲၤ ပှၤကညီဖိမၤလၢပှဲၤ, လၢာ်ဘျိးလၢ ဃဲးနပဲာ်အီၤလၢထံကျိဝဲအကျိတဖျးဘၣ် ပှၤသးပှၢ်ကတိၤဝဲဒၣ်, အဝဲန့ၣ်န့ၣ် မတၤမၤလၢပှဲၤလဲၣ်, လီၤလၢပစိၤပမၤလၢပှဲၤ, ဂုာ်ဘျိးလၢလၢၢ်တကျါခိၣ်န့ၣ် အကျိဖျါဝဲတန့ၢ်ဘၣ်န့ၣ် ပမၤလၢပှဲၤပှၤကညီ ဒုၣ်ဒါမၤတၢ်ခဲလၢာ်န့ၣ် သ့ၣ်ညါဃာ်ဝဲလၢဒ်အပူၤကွံာ်ယတဲတၢ်ကတိၤလၢတၢ်တကးယဲၢ်ဒီးတဲ, တၢ်လၢထးန့ၣ်လဲၤဘူးတဲာ်အီၤလၢ ယၣ်ဒုးတဘူးတန့ၢ်ဘၣ်, ထးန့ၣ်လဲၤဘူးတဲာ်လၢသုးက့ဝဲက့တန့ၢ်ဘၣ် နဘၣ်ဘူးလၢထး, ညၣ်တကလုာ်န့ၣ် မ့ၢ်အီၣ်လိာ်သးညၣ်ဝဲဂုၤထီၣ်ဝဲတန့ၢ်, ညၣ်ဒ်တကလုာ်လၢအီၣ်လိာ်သးန့ၣ် ဂုၤထီၣ်ဝဲတန့ၢ်ဘၣ်န့ၣ် ဒုၣ်ဒါမၤဝဲဒၣ်ကျဲဝဲန့ၣ်လီၤ. နာ်က့ခဲအံၤတၢ်ဘျုးလီၤ ပပှၤကလုာ်ခဲလၢာ် အိၣ်ဒီးသုနာ်အီၤ ကနၣ်, တဘျီခီန့ၣ် ပတဲတၢ်န့ၣ် ဒ်သိးဖိဒိၣ်လၢ tomorrow ကီၢ်လါတဂၤန့ၣ် အလီၤဂာ်လၢဝဲပက့ၤတတုၤလဲၤတတုၤ ပတသ့ၣ်ညါဘၣ်. ပဒီပုၢ်ဒီဝဲၢ်က့ၤတုၤဒီဒူၣ် ပမူကီၢ်က့ၤတုၤဒီဒူၣ်လၢထံလီၢ်ကီၢ်ပူၤ, ပှၤတနီၤနီၤက့ၤတုၤန့ၣ် အိၣ်လၢန့ၣ်မၤစၢၤတၢ်ထဲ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  နဃ့တၢ်မၤတၢ် နဃ့တၢ်မၤတၢ်, က့ၤကွၢ်တၢ်လၢအမဲာ်ဘျီန့ၣ် နလဲၤထၢတိၢ်မၤဘူၣ်န့ၣ် တဲဝဲနကမၤစၢၤမတၤလဲၣ်. ပတဲဒီးပမၤစၢၤ ပပှၤကလုာ်သုးမုၢ်သံၣ်ဘိ တဲသးတၢ်ဒိၣ်ဘၣ်မၤဘၣ်စၢၤ က့ၤကွၢ်ဝဲဒၣ် က့ၤလီၤဟးလၢ သုးက့နွံဟးတလံတလဲၣ် က့ၤအိၣ်လၢခံလါသၢလါဟးဝးဝး, တနီၤကျါန့ၣ် တတဲလီၤတၢ်လၢ media ပံဘှံးပြံတသီၣ်တသဲ, ပဝဲပတဲတၢ်တဂၤန့ၣ် ပသးပှၢ်တဲဒၣ် မ့ၢ်ခုၣ်န့ၣ်မ့ၢ်ကလၢၤ, ဝဲပအဲၣ်ပပှၤကလုာ်အဃိပတဲ, ပမ့ၢ်တအဲၣ်ဘၣ်န့ၣ် ပသးတဲမးမလဲၣ်. ပတဲမး, ပတဲတလိၣ်ပတဲ, ခီဖျိပအဲၣ်ဘၣ်လိာ်သးပတဲတၢ်, ပတဲတၢ်န့ၣ်တမ့ၢ်ပသးဟ့လိာ်သးပတဲဘၣ်. နာ်က့န့ၣ် တၢ်လၢပှၤထ့ကမၣ်တၢ်ထးကမၣ်ထီဘိယတဲလံ ပှၤထ့ကမၣ်ထးကမၣ်န့ၣ် နကွၢ်တံၢ်အီၤန့ၣ်တထံၣ်ဘၣ်. ဒီးပှၤလၢအထ့တၢ်ဂၤမ့ၢ်ထံၣ်ဝဲလၢအကမၣ်န့ၣ် အကတအဲၣ်ဒိးထ့ကဘျီလၢအကမၣ်ဘၣ်, ဘၣ်အဲၣ်ဒိးထ့ဝဲလၢအဘၣ်ကလီၤ. ဘၣ်ဆၣ်န့ၣ်ကမၣ်ကတထံၣ်အဃိ ဝဲပထံၣ်ဒီးပတဲ, ကၠီဧၢ နီၢ်နတၢ်ထ့အကမၣ်လံ အနီၢ်ကီၢ်ဘၣ်ကွၢ်ထံဒီးဘၣ်ဘှီက့ၤဝဲ. နာ်က့န့ၣ်ဒီး ပဘှီနာ်က့ အလီၤဂာ်ဒ်ပပဲာ်ဃဲးလၢထံကျိလၢအကျိဖျါတန့ၢ်, ကၠိၣ်ဘ့ၣ်ခူကၠိၣ်ဂိမကၣ်န့ၣ် ပှၤကညီကမၤဝဲ, ပှၤကညီကမၤဝဲ. နာ်က့မၤဒ်လဲၣ်ဒ်လဲၣ်ဂ့ၤ ပှၤကညီဖိဒုး လၢခံကတၢၢ်ယအဲၣ်ဒိးတဲ ပှၤကညီဖိဒုးကန့ၢ်ထံန့ၢ်ကီၢ်အီၤ လၢ ပှၤတဖုလၢကပာ်လီၤသးလၢပှၤဂံၢ်ဆူၣ်ဘါဆူၣ် ကမၤန့ၢ်ထံကမၤန့ၢ်ကီၢ်ဒီး ကအီၣ်ဂ့ၤလိာ်သး ကပာ်ဒိၣ်လိာ်သးလၢယၤခဲလၢာ်နၤနီတကဲးန့ၣ် အတနုာ်လီၤဘၣ်ကီၢ်သဘျ့လ့ၤတက့ၢ်အီၤ ပှၤန့ၣ် အတထံၣ်ဘၣ်ကီၢ်သဘျ့ဘၣ်. ဘၣ်မနုၤလဲၣ် စီၤမိၤၡ့န့ၣ် မ့ၢ်လံာ်စီဆှံပာ်ဖျါပှၤသးစူၤကတၢၢ်လီၤ. နလၢအကျါတထံၣ်ပာ်ဖျါထီၣ်တၢ်သူၣ်ဟ့သးဟ့လၢ ပှၤအံၣ်စရ့လးဖိမဲာ်ညါတထံၣ်လီၤန့ၣ် ဘၣ်လဲၤထီၣ်လၢကစၢၢ်နိၣ်ဘိဒီခိၣ်ဒီးဘၣ်ကွၢ်ကၠိကီၢ်တၢ်စံးပာ်လီၤ. ပှၤလၢအလဲၤနုာ်လၢကီၢ်တၢ်စံးပာ်န့ၣ် ဘၣ်မ့ၢ်ပှၤလၢအတူၢ်ဆူၣ်သး ပှၤလၢအဆီၣ်လီၤသး ပှၤလၢအသ့အိၣ်ဒီးတၢ်နာ်တၢ်တီတၢ်လိၤတဂၤလီၤ. တၢ်ဒိသူၣ်ဒိသးလီၤတံၢ်လီၤဆဲးတဂၤန့ၣ် ကနုာ်လီၤလၢတကီၢ်တၢ်စံးပာ်လီၤ. အဃိသတးန့ၣ်န့ၣ် ပဝဲခဲအံၤန့ၣ် ပှၤကပၢအက့ၤတၢ်လၢခံကတၢၢ်တဂၤန့ၣ် လံာ်စီဆှံပာ်ဖျါလၢပှၤတသ့လံာ်နီတတိာ်ဘၣ်လီၤ. ဒီးပှၤကဆှၢတုၤက့ၤပှၤဂီၢ်မုၢ်လၢခံကတၢၢ်န့ၣ် ပှၤတသ့လံာ်နီတတိာ်ဘၣ်. ပှၤတသ့လံာ်နီတတိာ်ဘၣ်စံးဒၣ်န့ၣ် တၢ်လၢတၢ်ကတိၤန့ၣ်အအိၣ်ဒီးအခီယံၤ တၢ်မုၢ်ကၢၢ်တဂၤ ယတဲတုၤလၢဝံတဘိၣ်မူတၢ်ဂ့ၢ်တၢ်ကျိၤတကဲးတမှဲၤန့ၣ် တတူၢ်လိာ်ဝဲနီတခါဘၣ်. ဖျါဝဲသးလၢ ဝံအမီၢ်န့ၣ် အတၢ်ကတိၤန့ၣ် လၢထီၣ်ပှဲၤထီၣ်ဝဲတသ့ဘၣ်. တမ့ၢ်တၢ်တီတၢ်လိၤကိးခါဒဲးဘၣ်. ဒီးမ့ၢ်ယတူၢ်လိာ်ဝဲ နာ်က့ဘၣ်နီတမံၤဘၣ် ယအဲၣ်ဒိးတဲထဲ မ့မ့ၢ်ပဒိၣ်တဖုလၢ တသ့တူၢ်လိာ်အထံဖိကီၢ်ဖိဒီး အဝဲဒၣ်တလီၤကီပၢပှၤဒီး ပတအဲၣ်ဒိးပၢသးလၢအဖီလာ်က့ၤဘၣ်. မ့မ့ၢ်ကီၢ်ထံကီၢ်လၢပဟဲအိၣ်န့ၣ် မ့ၢ်ထံကီၢ်လၢအအိၣ်ဒီးတၢ်လၢတၢ်ပှဲၤဘၣ်ဆၣ်န့ၣ် ဒိကနၣ်ထံဖိကီၢ်ဖိကလုာ်, တၢ်တခါလၢထံဖိကီၢ်ဖိမ့ၢ်ပာ်ဖျါထီၣ်သးလၢအကယၤလၢအဆံဘျီန့ၣ် အဝဲန့ၣ်ကမၣ်ဖဲလဲၣ်ဘၣ်ဖဲလဲၣ်န့ၣ် ထံကီၢ်ပဒိၣ်မၤဘၣ်လီၤဖီဒ့ဂ့ၤလီၤ. တထီဒါထံဖိကီၢ်ဖိဘၣ်, တခးထံဖိကီၢ်ဖိ တဒုးတယၤထံဖိကီၢ်ဖိ, ပှၤလၢအထံဖိကီၢ်ဖိပာ်ဖျါထီၣ်သး ခးထံဖိကီၢ်ဖိ မၤသံမၤဆါထံဖိကီၢ်ဖိအိၣ်ဒၣ်သုးမီၤစိရိၤ ပှၤကိးလၢကိးလီၤသးလၢပဒိၣ်, အဃိန့ၣ်န့ၣ် အထံဖိကီၢ်ဖိထီဒါက့ၤအီၤဒီးဒုးက့ၤအီၤန့ၣ် အဝဲန့ၣ်သုးမီၤစိရိၤပဒိၣ်. ပဝဲပှၤကညီအပဒိၣ်နာ်က့န့ၣ် ပကလီၤဂာ်ဒ်သုးမီၤစိရိၤဘၣ်. ပထံဖိကီၢ်ဖိတဲတၢ်တၢ်ခွဲးတၢ်ယာ်မ့ၢ်တအိၣ်, ပမ့ၢ်တဲလၢတကျၢၤသံတကျါသံ တမ့ၢ်ပမဲဘဲဘၣ် တမ့ၢ်ပဖိပလံၤဘၣ် တယါတဝ့ၤဘၣ်န့ၣ် နတၢ်ကတိၤဒီးနတၢ်ပာ်သးန့ၣ် နတၢ်ဆီလံာ်ပူၤဒီးဆီခံပူၤတဆူဃီလီၤန့ၣ် မတၤကအိၣ်လၢနဒုကလးတကဲဂၤလဲၣ်. ဆိကမိၣ်ကွၢ်, ကဲထီၣ်ပှၤကညီဆိကမိၣ်, ပှၤဝဲန့ၣ်န့ၣ် ဃံၢ်တၢ်တဘျဲဒံးဘၣ် ယိၤဒီးတနုာ်ဒံးဘၣ် ယသ့ၣ်ညါဘၣ်ကၠီလံ. နာ်က့န့ၣ် ယအဲၣ်ဒိးတဲလၢခံကတၢၢ်လီၤ. ဒီပုၢ်ဒီဝဲၢ် သုနာ်အိၣ်နီၤ, သုမဲာ်ချံအိၣ်, ဆိကမိၣ်မ့ၢ်ထံ, ပှၤဟဲအိၣ်လၢထံဂၤကီၢ်ဂၤန့ၣ်, ပတပာ်ပှၤလၢတၢ်နီတမံၤဘၣ်, တပာ်ပှၤလၢအမဲဘဲဘၣ်, တပာ်လၢထံဖိကီၢ်ဖိဘၣ်. ကွၢ်မၤကွၢ်မၤ. အဃိသတးန့ၣ် ယအဲၣ်ဒိးတဲထဲလီၤတၢ်ဘျုး.